ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤဒုး ဖါတံၢ်န့ၢ်ကလီဟ့ၣ်ကလီဒုးဟဲလီၤဒီးလံနီၤ. ခိၣ်ဃိန့ၣ်ဒီးန့ၢ်ဘၣ်ဒီးတၢ်ဆၢကတီၢ် တၢ်ခွဲးတၢ်ယာ်လၢအသီတဘျီကဒီး ခိၣ်ဃိသးအိၣ်နီၤလီၤဒုးနၢ်ဟူဘၣ်ကဒီးလိာ်သး ပုၢ်ဖိဝဲၢ်ဖိ ဒီးပကမၤလိသကိးစ့ၢ်ကီး ပမိၢ်ပၢ် ပသရၣ်သမါ ပခိၣ်ပနၢ် ပမုၢ်ပသကိး ပပုၢ်ပဝဲၢ်လၢအတၢ်အိၣ်မူလၢအလဲၤပူၤကွံာ်သ့ၣ်တဖၣ်နီၤ. တဘျီဘျီဒ်ယတဲတ့ၢ်အသိးလီၤနီၤ. ပတၢ်အိၣ်မူန့ၣ် ပကဘၣ်မၤလိန့ၢ်တၢ်လၢအပူၤကွံာ်စ့ၢ်ကီးနီၤ. ဒ်ပခီဃီၤလၢနံၣ်အသီဒီးနံၣ်လၢအလီၢ်လံၤသ့ၣ် လၢပလဲၤခီဖျိတနံၣ်န့ၣ် မ့ၢ်ပလဲၤခီဖျိဘၣ်အီၤဒ်လဲၣ်, ဒီးပကလဲၤပလဲၤခီဖျိနံၣ်လၢအလီၢ်လံၤတနံၣ်န့ၣ် ပလဲၤခီဖျိဘၣ်အီၤ မ့ၢ်ဘျ့ဘျ့ဆှီဆှီစ့ၢ်ကီးဧါနီၤ. အဃိန့ၣ် ပကထိၣ်သတြီၤ ပကလဲၤသကိးဆူညါကသံၣ်အဂီၢ် တၢ်လၢပဘှီဘၣ်ဘၣ်ဘၣ်ဆီတလဲ မ့ၢ်အိၣ်ဒီးပကဆီတလဲနီၤ. တၢ်လၢပစိာ်ခီဃီၤ မ့ၢ်သံဒီးမ့ၢ်လိၣ်ဒံးဒီးစ့ၢ်ကီးဒီးပစိာ်ခီဃီၤနီၤ. အဃိန့ၣ် ပကွၢ်သမံသမိးက့ၤ အဝဲန့ၣ်မ့ၢ်ဒၣ်တၢ်မၤလိက့ၤတၢ်အိၣ်မူလၢအလဲၤပူၤကွံာ်လီၤနီၤ. အဃိန့ၣ်ဒီး ပမၤလိဘၣ်န့ၢ်က့ၤမိၢ်ပၢ်ဖံဖု ခိၣ်နၢ်သရၣ်သမါ ဒီပုၢ်ဒီဝဲၢ်အတၢ်အိၣ်မူ ယကွၢ်ဒုး တနီၤနီၤဒုး တဘျီဘျီဒုး ပတၢ်အိၣ်မူဒုး ပကလဲၤခီဖျိဘၣ်ဝဲ ကီကီခဲခဲ တဘျီဘျီကဒုးကမုာ်က့ၤန့ၣ်နီၤ. ဒီးပကွၢ်က့ၤမိၢ်ပၢ်ဖံဖုအတၢ်ဂ့ၢ်ကျဲးစၢးဒုး ဘျီတခီၣ်ဒုးတၢ်မၤနၢၤအိၣ်, တဘျီတခီၣ်ဒုးတၢ်မၤနၢၤတအိၣ်ဘၣ်, တဘျီတခီၣ်ဒီးဘၣ်ခီဖျိဘၣ်လဲၤသဂၢၢ်ဝဲတၢ်စုတၢ်မဲ, ဘၣ်လဲၤသဂၢၢ်ဝဲဒၣ်တၢ်ကိၢ်တၢ်ဂီၤ, ဘၣ်လဲၤသဂၢၢ်ဝဲဒၣ်တၢ်သူၣ်လီၤဘှံးသးလီၤဘှါ သူၣ်ဘၣ်ဒိသးဘၣ်ဒိနီၤ, ဘၣ်လဲၤခီဖျိဝဲဒၣ်ကီကီခဲခဲအိၣ်စ့ၢ်ကီးလီၤနီၤ. တဘျီဘျီန့ၣ် တုၤဒၣ်လဲာ်အသးသမူန့ၣ် ဘၣ်ဟ့ၣ်လီၤကွံာ်ဝဲအိၣ်တနီၤစ့ၢ်ကီးလီၤနီၤ. အဃိန့ၣ်ဒီး လံာ်တဘ့ၣ်လၢယဖးပၠးအံၤဒုး ယနာ်လၢပှၤတနီၤဒုး ကအိၣ်မူဒုး ကအိၣ်ဒံး အိၣ်မူနာ်က့ၤသ့ၣ်ဒီး တနီၤလၢမ့ၢ်တုၤပှၤတီၤအလီၢ်လံနီၤ. တနီၤနီၤဒုး ကအိၣ်မူတ့ၢ်ဝဲလၢမိၢ်လီၢ်ပၢ်လီၢ်, တနီၤနီၤဒုး ဖိဒံဖိသၣ်လၢကအိၣ်မူဝဲလၢ အဝဲ တကပၤဒ့ကအိၣ်ဒံးက့နီၤ, ဒီပုၢ်ဒီဝဲၢ်သ့ၣ်တနီၤနီၤနီၤ. အဃိန့ၣ်ဒီး လီၤတံၢ်လီၤတြီၤသ့ၣ်တဖၣ်ကအိၣ်နီၤ. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ပမၤလိဘၣ်က့ၤသုတၢ်လဲၤခီဖျိ, ပမၤလိဘၣ်က့ၤသုတၢ်ဂဲၤပျုၢ်ဂဲၤစး, ဒီးပစံးဘျုး ယစံးဘျုးဘၣ် ခိၣ်နၢ်သရၣ်သမါသ့ၣ်တဖၣ်အံၤဒိၣ်မးနီၤ. ယယူးယီၣ်ပာ်ကဲဟ့ၣ်ဝဲသ့ၣ်တၢ်လၤကပီၤဒိၣ်မးနီၤ. အဝဲသ့ၣ်တၢ်ဟ့ၣ်လီၤသး လၢအကွဲးထုးထီၣ်ဝဲဒၣ်လံာ်တဘ့ၣ်အံၤန့ၣ် ကဲဝဲဒၣ်လၢယဂီၢ်န့ၣ် အဝဲတၢ်မၤလိမၤဒိးဖးဒိၣ်တခါနီၤ. ယကွၢ်ဘၣ်က့ၤအဝဲသ့ၣ်တၢ်ဂုာ်ကျဲးစၢးအခိၣ်ဃိန့ၣ်ဒီး ယဟးအိၣ်ကဒုကစုဘၣ်က့ၤတက့ၢ်တက့ၢ်နီၤ. လီၤတုၤလၢယဟဲတုၤလၢထံသဘျ့ကီၢ်သဘျ့, ယဟဲအိၣ်ဘၣ်လၢထံသဘျ့ကီၢ်သဘျ့ပူၤဒီး မ်ယသုတမ့ၢ်ပှၤတဂၤလၢသးပ့ၤနီၣ်က့ၤမိၢ်ပၢ်ဖံဖုတၢ်ဂုာ်ကျဲးစၢးတဂ့ၤမးနီၤ. ဒီးယကမၤလိန့ၢ်က့ၤဒီး ယကသ့ၣ်နီၣ်ထီၣ်ဘၣ်က့ၤတဘျီတဘျီ ပမၤအဂုၤအဂၤမ့ၢ်တဘၣ်ဘၣ်နာ်က့ဒီး အိၣ်လၢပတဲကၠိက့ၤဖိတဲကၠိက့ၤလံၤဒ်သိးပဖိပလံၤသ့ၣ်တဖၣ် ခိၣ်ဒီးတၢ်ဂုာ်ကျဲးစၢး ကသ့ၣ်ညါနၢ်ပၢၢ်ဝဲ မိၢ်ပၢ်ဖံဖုအတၢ်ဂုာ်ကျဲးစၢးသ့ၣ်တဖၣ်န့ၣ်လီၤ. ခဲအံၤပတဲယံာ်ဒီးယံာ်လီၤနီၤ, ပကလဲၤလၢပတၢ်ကွဲးလီၤနီၤ. ဖဲမဟါန့ၣ်ယဖးဝဲဒၣ် တုၤလၢအဆၢဒိၣ် 6 အဝဲအကူး 4 တခါန့ၣ် မၤပာ်ကဲထီၣ် part 5 လီၤနီၤ. ခဲပတဲခဲ ဖဲအံၤန့ၣ်နီၤ, တၢ်ဂ့ၢ်န့ၣ်နီၤ, တၢ်ဂ့ၢ်နီၤ, တၢ်နဲၣ်လီၤဘၣ်ဃး နဝတ အတၢ်ဂုာ်ကျဲးစၢးမၤလီၤဖးဒီး ကရၢကရိ ကွဲန့ၢ်လွဲန့ၢ် KNU ကရၢဖိ ဒီးထံဖိကီၢ်ဖိကမျၢၢ်အိၣ်လၢပဟီၣ်ကဝီၤအပူၤတဖၣ်အဂ့ၢ်နီၤ. တၢ်ဂ့ၢ် တၢ်နဲၣ်လီၤဘၣ်ဃး နဝတ အတၢ်ဂုာ်ကျဲးစၢးမၤလီၤဖးဒီး ကရၢကရိကွဲန့ၢ်လွဲန့ၢ် KNU အကရၢဖိဒီးထံဖိကီၢ်ဖိကမျၢၢ်အိၣ်လၢပဟီၣ်ကဝီၤပူၤတဖၣ်အဂ့ၢ်နီၤ. နဝတ သုးကရူၢ် ဂုာ်ကျဲးစၢးမၤလီၤဖးကရၢကရိ ဒီးကွဲန့ၢ်လွဲန့ၢ် KNU ကရၢဖိ ဒီးထံဖိကီၢ်ဖိကမျၢၢ်တဖၣ်ဒီးစံးဝဲဒၣ်လၢ KNU မ့ၢ်ပှၤပူထီၣ်လီထီၣ်တၢ်ကရၢတဖုလၢအတအဲၣ်ဒိးထံလီၢ်ကီၢ်ပူၤတၢ်မုာ်တၢ်ခုၣ်ဘၣ်အမဲာ်ညါ, မ့ၢ်ကရၢတဖုလၢအဆီၣ်တံၢ်မၤနၢၤပှၤလၢအစူၢ်အနာ်ဘူၣ်ဒးတဖၣ်န့ၣ်လီၤ. ဘၣ်ထွဲဒီး KIO ကဆ့ၣ်တၢ်ထူၣ်ဖျဲးကရၢန့ၣ် နဝတ တဲဝဲလၢ ကဆ့ၣ်ပှၤပူထီၣ်တၢ်ဖိတဖၣ် ပာ်တ့ၢ်ကွံာ်တၢ်ပူထီၣ်လီထီၣ်အကျဲသနူဒီး ဟဲက့ၤနုာ်က့ၤဆူတၢ်ကပီၤပူၤဒီး ခဲအံၤ မၤသကိးတၢ်ဒီးနဝတလၢကဆ့ၣ်ကီၢ်တၢ်ဂုၤထီၣ်ပသီထီၣ်အဂီၢ်လံန့ၣ်လီၤ. KIO ကဆ့ၣ်ခိၣ်နၢ်တဖၣ် KIO ကဆ့ၣ်ခိၣ်နၢ် တပတီၢ်ဘၣ်တပတီၢ် အဖိအမါတဖၣ်ဒီး ထံဖိကီၢ်ဖိကမျၢၢ်တဖၣ် အတၢ်ဖီၣ်ဃံးဒီး အတၢ်ဃ့ထီၣ်အဃိန့ၣ်လီၤ. ဒ်န့ၣ်အသိး ဆၢကတီၢ်ခဲအံၤ နဝတ ဂုာ်ကျဲးစၢးကရၢကရိ KNU ကရၢဖိဒီး ထံဖိကီၢ်ဖိကမျၢၢ်တဖၣ် ဒ်သိးအကဖီၣ်ဃံးက့ၤ KNU လၢကပတုာ်ကွံာ်တၢ်ဒုးတၢ်ယၤလၢ KNU ဒီး နဝတ အဘၢၣ်စၢၤဝံၤ သူၣ်ထီၣ်က့ၤ တၢ်မုာ်တၢ်ခုၣ်ဒီး တၢ်ဂုၤထီၣ်ပသီထီၣ်လၢ ကညီကီၢ်စဲၣ်အပူၤအဂီၢ်န့ၣ်လီၤ. ဘၣ်ထွဲဒီး နဝတ အတၢ်ဂုာ်ကျဲးစၢးမၤလီၤဖးဒီး အတၢ်ကရၢကရိ ကွဲန့ၢ်လွဲန့ၢ်လၢထးတဖၣ်အသိး လၢ KNU တၢ်ကရၢကရိတပတီၢ်ဘၣ်တပတီၢ်အပူၤမ့ၢ်ဂ့ၤ, လၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်တၢ်ကရၢကရိအပူၤမ့ၢ်ဂ့ၤ, ဒီးလၢထံဖိကီၢ်ဖိကမျၢၢ်တဖၣ်အကျါမ့ၢ်ဂ့ၤန့ၣ် မ်ခိၣ်နၢ်ဘၣ်မူဘၣ်ဒါတဖၣ် ကမၤထွဲအီၤတုၤလီၤတီၤလီၤဒ်လာ်အံၤအသိးန့ၣ်တက့ၢ်. ဖဲန့ၣ်အဆၢဖိတၢနီၤ, လၢ KNU တၢ်ကရၢကရိအပူၤမ့ၢ်ဂ့ၤ, KNU ခီၣ်တဃာ်ဟီၣ်ကဝီၤတဖၣ်အပူၤမ့ၢ်ဂ့ၤ, ပှၤကိးဂၤဒဲး အိၣ်ဒီးတၢ်ခွဲးတၢ်ယာ်တုၤသိးထဲသိးလိာ်သးဒီး အိၣ်စ့ၢ်ကီးဒီးတၢ်သဘျ့လၢ တၢ်ဘူၣ်တၢ်ဘါဒီးတၢ်စူၢ်တၢ်နာ်ခဲလၢာ်အပူၤ, ဒီးပှၤခရံာ်ဖိတဖၣ်အတၢ်ဆီၣ်တံၢ်မၤနၢၤ တၢ်ဘူၣ်တၢ်ဘါအဂုၤအဂၤတဖၣ်တအိၣ်ဘၣ်. တၢ်ပာ်လီၤဆီတၢ်အဒူၣ်အဆၢလၢတၢ်ဘူၣ်တၢ်ဘါတခါဒီးတခါအဘၢၣ်စၢၤမ့ၢ်ဂ့ၤ, တၢ်ဟ့ၣ်တၢ်ခွဲးတၢ်ယာ်လီၤဆီလၢ တၢ်ဘူၣ်တၢ်ဘါတခါခါမ့ၢ်ဂ့ၤ တအိၣ်ဘၣ်. အဂ့ၢ်န့ၣ် တၢ်ကဘၣ်စံးကတိၤတဲနၢ်ပၢၢ်အီၤလီၤတံၢ်လီၤဆဲးဒီး တဘျီဃီ ဘၣ်ပာ်ဖျါထီၣ်ပှၤလၢအဖီၣ်ဃံးဒီးဆီၣ်တံၢ်မၤနၢၤတၢ်ဘူၣ်တၢ်ဘါ တၢ်စူၢ်တၢ်နာ်န့ၣ် မ့ၢ်ဒၣ်နဝတဒီး ဖဲမဆလ နအဖ ဒိၣ်စိဒိၣ်ကမီၤအဆၢကတီၢ်အံၤန့ၣ် သီခါဒီးတၢ်ဘူၣ်တၢ်ဘါ အဂုၤအဂၤအခိၣ်အနၢ်အါဒံအါဂၤ ဘၣ်တၢ်မၤသံအီၤ, ဘၣ်တၢ်ဖီၣ်အီၤအဂ့ၢ်, ဒီးခဲအံၤစ့ၢ်ကီး သီခါဒီးတၢ်ဘူၣ်တၢ်ဘါအဂုၤအဂၤ အခိၣ်အနၢ်အါဂၤ ဘၣ်တၢ်ဒုးဃာ်ဒံးအီၤလၢဃိာ်ပူၤအဂ့ၢ်, တၢ်ကဘၣ်ကတိၤတဲဖျါဒုးနၢ်ပၢၢ်အီၤဆူ ပပှၤမၤသကိးတၢ်ဒီးထံဖိကီၢ်ဖိကမျၢၢ်ခဲလၢာ်န့ၣ်လီၤ. နဝတစံးလၢ KNU တအဲၣ်ဒိး ထံလီၢ်ကီၢ်ပူၤတၢ်မုာ်တၢ်ခုၣ်ဘၣ်န့ၣ် တမ့ၢ်လ့ၤတက့ၤဘၣ်အဂ့ၢ်, တမ့ၢ်လ့ၤတက့ၤဘၣ်အဂ့ၢ်, လၢတၢ်ကဒိးန့ၢ်ဘၣ်ထံလီၢ်ကီၢ်ပူၤတၢ်မုာ်တၢ်ခုၣ်အမ့ၢ်အတီဒီး အဂၢၢ်အကျၢၤအဂီၢ် KNU ရၤလီၤပာ်ဖျါထီၣ်တ့ၢ်လံ KNU အတၢ်ပာ်သးဘၣ်ဃးတၢ်ဂ့ၢ်အံၤအဘျီတဖၣ်အဘျီအဂ့ၢ်, ဒီးလၢတၢ်ကဒိးန့ၢ်ထံလီၢ်ကီၢ်ပူၤတၢ်မုာ်တၢ်ခုၣ်အဂီၢ် DAB အဂ့ၢ်န့ၣ် ပှၤပၢၤလီၢ်ဆ့ၣ်နီၤ သုးခိၣ်ကျၢၢ်စိရိၤ စီၤဘိမၠး ဂုာ်ကျဲးစၢးကွဲးန့ၢ်သုးခိၣ်ကျၢၢ်စိရိၤသးစွ့ၤအလံာ်ပရၢ ခံဘျီလံဘၣ်ဆၣ် လၢနဝတတခီ တဟ့ၣ်က့ၤတၢ်စံးဆၢလၢအဖိးသဲစး လီၤတံၢ်လီၤဆဲးနီတဘျီဘၣ် တဘျီဘၣ်အဂ့ၢ်, ဒီးခီဖျိတၢ်ဂ့ၢ်သ့ၣ်တဖၣ်အံၤအဃိ ပနၢ်ပၢၢ်အီၤသ့လၢအမ့ၢ်ပှၤလၢတအဲၣ်ဒိးသူၣ်ထီၣ်ထံလီၢ်ကီၢ်ပူၤတၢ်မုာ်တၢ်ခုၣ်အမ့ၢ်အတီဘၣ်န့ၣ် မ့ၢ်ဒၣ်နဝတအသုးကရူၢ်အဂ့ၢ်န့ၣ် တၢ်ကဘၣ်ကတိၤတဲနၢ်ပၢၢ်အီၤဆူ ပတၢ်ကရၢကရိအပူၤမ့ၢ်ဂ့ၤ, ဒီးဆူပထံဖိကီၢ်ဖိကမျၢၢ်တဖၣ်အကျါမ့ၢ်ဂ့ၤန့ၣ်လီၤ. လံာ်နီၣ်ဂံၢ်သၢ နဝတဘိးဘၣ်ရၤလီၤ ဒီးကိးသတြီထီၣ်ဒီးစံးဝဲဒၣ်လၢ တၢ်ကလဲၤပာ်ဖှိၣ်မၤသကိးတၢ်ဒီးအဝဲသ့ၣ်န့ၣ် အလီၢ်တအိၣ်လၢ ကဘၣ်ပာ်လီၤစုကဝဲၤဘၣ်. ထဲဒၣ်တၢ်ကဘၣ်စူးကွံာ်ညိကွံာ် တၢ်ဖီၣ်စုကဝဲၤအကျဲသနူလီၤန့ၣ် အဝဲအံၤ မ့ၢ်ကျဲတဘိလၢတၢ်ပာ်လီၤစုကဝဲၤဒီးတူၢ်ဃာ်သးလၢနဝတအအိၣ်န့ၣ်လီၤ. နဝတအတၢ်ဘိးဘၣ်ရၤလီၤဒီး အတၢ်ကရၢကရိကွဲန့ၢ်လွဲန့ၢ်အံၤန့ၣ် မ့ၢ်ဒ်သိးအကမၤလီၤပှီၢ်ကွံာ်တၢ်ပၢၢ်ဆၢ ကဆီၣ်တံၢ်မၤနၢၤထံဖိကီၢ်ဖိကမျၢၢ်တဖၣ် တဘိယူၢ်ဃီဒီး မ့ၢ်ဒ်သိးသုးမီၤစိရိၤ အတၢ်ဒိၣ်စိဒိၣ်ကမီၤကအိၣ်ဂၢၢ်အိၣ်ကျၢၤထီဘိအဂီၢ်လီၤန့ၣ် တၢ်ကဘၣ်ကတိၤတဲနၢ်ပၢၢ်အီၤလီၤတံၢ်လီၤဆဲးန့ၣ်လီၤ. လွံၢ်, နဝတအတၢ်ကရၢကရိ အတၢ်ကွဲန့ၢ်လွဲန့ၢ်ဒီး အတၢ်ဟူးတၢ်ဂဲၤခဲလၢာ်အံၤန့ၣ် အတၢ်ပညိၣ်မ့ၢ်ဒ်သိးအကဒုးအိၣ်ထီၣ်တၢ်လီၤမုၢ်လီၤဖး တၢ်ဖုၣ်ထံဖုၣ်ထီလၢ ကညီပှၤပၢၢ်ဆၢတၢ်ဖိဒီး ကမျၢၢ်တဖၣ်အဘၢၣ်စၢၤ ဒီးတကတီၢ်ဃီ ဂုာ်ကျဲးစၢးမၤဝဲဒ်သိးကမျၢၢ်တဖၣ် ကဖီၣ်ဃံးက့ၤ KNU ဒီးကမၤလီၤပှီၢ်ကွံာ် KNU န့ၣ်လီၤ. လၢတၢ်န့ၣ်အဃိ ပပှၤပၢၢ်ဆၢတၢ်ဖိတဖၣ်မ့ၢ်ဂ့ၤ, ပထံဖိကီၢ်ဖိကမျၢၢ်တဖၣ်မ့ၢ်ဂ့ၤ, ကဘၣ်အိၣ်ဒီးတၢ်ပၢၢ်ဆၢအတၢ်သးသဒ့ၣ် တၢ်ပလီၢ်သူၣ်ပလီၢ်သးဒီး ကဘၣ်ပၢၤဃာ်ဂၢၤဃာ်ဒီးဖီၣ်ကျၢၤက့ၤကညီတၢ်ပၢၢ်ဆၢ အသူးအသ့ၣ်လၤကပီၤအဂ့ၢ်, လၢ KNU အတၢ်ကရၢကရိအဒွဲပူၤ တၢ်ရိဖှိၣ်ဃူတၢ်ဖိးကဂၢၢ်ကကျၢၤအဂီၢ်, တကတီၢ်ဃီ ကညီတၢ်ပၢၢ်ဆၢဒီး ကမျၢၢ်အဘၢၣ်စၢၤ တၢ်ကဂုာ်ကျဲးစၢးသူၣ်လီၤ တၢ်ဃူတၢ်ဖိးဃံးဃီၣ်ဒီးဒီး လၢတၢ်အိၣ်သးအါမံၤအါမျိုးအပူၤ ပကဘၣ်နုာ်လီၤဒုးသကိးတၢ်ဃူဃူဖိးဖိး တုၤလၢပဒိးန့ၢ်တၢ်မၤနၢၤတစုအဂ့ၢ်န့ၣ် တၢ်ကဘၣ်ကတိၤတဲနၢ်ပၢၢ်အီၤန့ၣ်လီၤ. လၢတၢ်ကဒုးထီဒါမၤဟးဂီၤကွံာ်ဒုၣ်ဒါအတၢ်ဘိးဘၣ်ရၤလီၤတတီတလိၤတဖၣ်အဂီၢ် တၢ်ဂ့ၢ်အကါဒိၣ်ကတၢၢ်န့ၣ်မ့ၢ်ဝဲ လၢပတၢ်ကရၢကရိအပူၤမ့ၢ်ဂ့ၤ, လၢကမျၢၢ်အကျါမ့ၢ်ဂ့ၤ, ထံရူၢ်ကီၢ်သဲးတၢ်မၤအကျဲတဖၣ်မ့ၢ်ဂ့ၤ, တၢ်ကဘၣ်ရဲၣ်ကျဲၤပာ်လီၤအီၤ လီၤတံၢ်လီၤဆဲးစးထီၣ်လၢကီၢ်ရ့ၣ်သုးက့အပတီၢ်ဒီး တုၤလီၤဆူကီၢ်ဆၣ်သုးရ့ၣ်တဖၣ်အပတီၢ်ဒီး တၢ်မၤလၢတၢ်ဟံးထီၣ်ဖီၣ်ထီၣ်အီၤသ့ၣ်တဖၣ် တၢ်ကဘၣ်ဆှၢထီၣ်က့ၤတၢ်ပာ်ဖျါဆူ KNU လီၢ်ခၢၣ်သးတကတီၢ်ဘၣ်တကတီၢ်န့ၣ်လီၤ. ဝဲကိးလၢဝဲလၢတိၢ်နီၣ်နီၤ, ဝဲမ့ၢ်ပတိၢ်နီၣ်ဃါနီၤ, နီၣ်ဂံၢ်တၢဖိန့ၣ်နီၤ, တၢ်နဲၣ်လီၤလၢထးတဖၣ်အံၤ တၢ်ကဘၣ်မၤအီၤလၢ လါနိၣ်ဝ့ဘၢၣ်ဒီးလါဒံၣ်စ့ဘၢၣ် လါခံဘ့ၣ်အတီၢ်ပူၤတုၤအဝံၤအတဲာ်န့ၣ်လီၤ. ခံ KNU လီၢ်ခၢၣ်သးဂ့ၢ်ဂီၢ်အူတၢ်အိၣ်ဖှိၣ်အလံာ်ဘိးဘၣ်ရၤလီၤ ခံဘ့ၣ်ဃုာ်ဒီး သုးခိၣ်ကျၢၢ်စိရိၤစီၤဘိးမၠးအလံာ်ပရၢခံဘ့ၣ်လၢအကွဲးန့ၢ်သုးခိၣ်ကျၢၢ်စိရိၤသးစွ့ၤတဖၣ်စ့ၢ်ကီး တၢ်ကဘၣ်စံးကတိၤပာ်ဖျါထီၣ်ဃုာ်အီၤဖဲ တၢ်မၤတၢ်တဲနၢ်ပၢၢ်အမူးတဖၣ်အဆၢကတီၢ်န့ၣ်လီၤ. နဲၣ်ရွဲၣ်ခိၣ်ကျၢၢ် KNU ကညီဒီကလုာ်စၢဖှိၣ်ကရၢ ဖဲန့ၣ် လဲၤဒီးခိၣ်တီလၢအဂၤတခါဖးဒိၣ်နီၤ, နဝတ ခိၣ်နၢ်အတၢ်နဲၣ်လီၤဆူအဝဲသ့ၣ်အသုးတၢ်မဲာ်ညါတဖၣ်အအိၣ် ဒ်သိးကစံးကတိၤကွဲန့ၢ်လွဲန့ၢ်ကမျၢၢ်ထံဖိကီၢ်ဖိ ဘၣ်ထွဲတၢ်ဂ့ၢ်ဒ်လၢအခိၣ်တီလၢတၢ်ဟ့ၣ်အသိးကသ့အဂီၢ် နီၣ်ဂံၢ်တၢဖိန့ၣ် ဖဲအံၤန့ၣ် တၢဖိ အိၣ်ဒီးအဝဲ ကးဒိၣ်ကးဂီၤအဖိသ့ၣ်တဖၣ်နီၤ, ပကဖးဒိကနၣ်တဆီဘၣ်တဆီ ဝံသးစူၤ ဒီပုၢ်ဒီဝဲၢ်ကနၣ်အီၤလီၤတံၢ်လီၤဆဲးဒီး ပကမၤလိန့ၢ်ဘၣ် အဝဲပမိၢ်ပၢ်ဖံဖုတၢ်လဲၤခီဖျိတနီၤနီၤန့ၣ်လီၤ. နီၣ်ဂံၢ်တၢဖိန့ၣ် တၢ်ကဘၣ်ကိးသဝီသးပှၢ်လၢအအိၣ်လၢသုးတၢ်တီခိၣ်ရိၣ်မဲအဖီလာ်ဝံၤ သုးရ့ၣ်ခိၣ် သုးခိၣ် သုးကျိၤခိၣ်တဖၣ် ကဘၣ်စံးကတိၤတဲနၢ်ပၢၢ်အဝဲသ့ၣ်ဘၣ်ဃး တၢ်ဂ့ၢ်လၢလာ်တဖၣ်အဂီၢ် ကးဒိၣ် ဖဲ1993 နံၣ် လါအီးကထိဘၢၣ်ထီ 1 သီအနံၤန့ၣ် ပှၤပူထီၣ်လီထီၣ်တၢ်ကဆ့ၣ်တဖၣ် စူးကွံာ်ညိကွံာ်အတၢ်ပူထီၣ်အကျဲဒီး ဟံးန့ၢ်တၢ်ဃူတၢ်ဖိးဝံၤ ဟဲက့ၤပာ်ဖှိၣ်လိာ်သးဒီး ထံကီၢ်ပဒိၣ်အဂ့ၢ် ခးကဝီၤ တၢ်ဃူတၢ်ဖိးဒီးတၢ်မုာ်တၢ်ခုၣ်အိၣ်ထီၣ်လံလၢကဆ့ၣ်ကီၢ်စဲၣ်အပူၤအဂ့ၢ် ဂၤဆံ ဒ်န့ၣ်အသိး တၢ်ဃူတၢ်ဖိးကအိၣ်ထီၣ်လၢ ကညီကီၢ်စဲၣ်အဂီၢ် အလီၢ်အိၣ်လၢဟီၣ်ကဝီၤကမျၢၢ်ဒီး ကညီကလုာ်တဖၣ် ကဃ့တၢ်လၢ ဂၤမၠး သုးခိၣ်ကျၢၢ်ဘိးမၠး ဒ်သိးကဟံးန့ၢ်တၢ်ဃူတၢ်ဖိးအဂီၢ် ဃးဒိၣ် ပှၤပူထီၣ်လီထီၣ်တၢ်ကညီတဖၣ် မ့ၢ်တဟံးန့ၢ်တၢ်ဃူတၢ်ဖိးဘၣ်တခီ သုးမုၢ်ဒိၣ်ကထီၣ်ဒုးအဝဲသ့ၣ်အဂ့ၢ် ဖဲခံ ခံဖးဒိၣ် မ့ၢ်န့ၣ် တၢန့ၣ် အဝဲအိၣ်စ့ၢ်ကီးဒီးကးဒိၣ်ကးဂီၤဂၤဆံ ဃးဒိၣ်နီၤ အိၣ်တုၤလၢန့ၣ် မ့ၢ်ဝံၤလၢခဲလၢာ်လီၤ နီၣ်ဂံၢ်ခံ နဲၣ်လီၤလၢတၢ်ကပာ်ဖျါထီၣ်က့ၤ တၢ်မၤဝံၤတၢ်ဖံးတၢ်မၤ အတၢ်အိၣ်သးတဖၣ်န့ၣ်လီၤ. သုးဂ့ၢ်ဝီခိၣ်ကနဲၣ်လီၤအသုးကျိၤဃုဂဲၤတဖၣ် ဒ်သိးကကိးဖှိၣ်သဝီသးပှၢ်ဒီးပိာ်မုၣ်ပိာ်မၢၤ အိၣ်လၢသဝီလၢအတၢ်တီခိၣ်ရိၣ်မဲအဖီလာ်တဖၣ်ဝံၤ ကဘၣ်စံးကတိၤတဲနၢ်ပၢၢ်တၢ်ဂ့ၢ်လၢ လာ်တဖၣ်အံၤအဂီၢ် ဝဲန့ၣ်အိၣ်ဒီးကးဒိၣ်ကးဂီၤဂၤဆံ အိၣ်ဒီးကးဒိၣ်ကးဂီၤဂၤဆံအိၣ်သၢခါနီၤ. ဖဲန့ၣ်ကးဒိၣ်န့ၣ် လၢကဆ့ၣ်ကီၢ်စဲၣ်အပူၤန့ၣ် KIO ကဆ့ၣ်တၢ်ပၢၢ်ဆၢကရၢဖိ အဖိအမါတဖၣ် ဃ့သကိး ဒ်သိးအဝၤပှၤပူထီၣ်တၢ်ကဆ့ၣ်တဖၣ် ကဟံးန့ၢ်တၢ်ဃူတၢ်ဖိးဒီး ထံကီၢ်ပဒိၣ်အဃိ ပှၤပူထီၣ်တၢ်ကဆ့ၣ်တဖၣ် မၤတသ့လၢၤဘၣ်ဒီး ဘၣ်ဟံးန့ၢ်တၢ်ဃူတၢ်ဖိးဒီး ထံကီၢ်ပဒိၣ်ဝံၤ အလီၢ်ခံ တၢ်ဃူတၢ်ဖိးတၢ်မုာ်တၢ်ခုၣ် အိၣ်ထီၣ်လံလၢကဆ့ၣ်ကီၢ်စဲၣ်ပူၤအဂ့ၢ် ခးကဝီၤ ဒ်န့ၣ်အသိး လၢကညီကီၢ်စဲၣ်အပူၤ တၢ်ဃူတၢ်ဖိးတၢ်မုာ်တၢ်ခုၣ်ကအိၣ်ထီၣ်အဂီၢ် အလီၢ်အိၣ်လၢပိာ်မုၣ်ပိာ်မၢၤတဖၣ် ကတဲဘၣ် KNU ကညီတၢ်ပၢၢ်ဆၢကရၢဖိအဝၤတဖၣ်လၢ ကဟံးန့ၢ်တၢ်ဃူတၢ်ဖိးဒီး ထံကီၢ်ပဒိၣ်အဂီၢ် ဂၤဆံ မ့မ့ၢ်ဒ်န့ၣ်မး အဝဲသ့ၣ်အဟံၣ်ဖိဃီဖိတဖၣ် ဟီၣ်ကဝီၤကမျၢၢ်တဖၣ် ကအိၣ်ဘၣ်မုာ်မုာ်ခုၣ်ခုၣ်ဒီး ကညီကီၢ်စဲၣ်အတၢ်ဒိၣ်ထီၣ်လဲၤထီၣ် ဂုၤထီၣ်ပသီထီၣ်အဂီၢ် မၤသကိးတၢ်ကသ့အဂီၢ် ဖဲန့ၣ်လီၤနီၣ်ဂံၢ် 3, နဲၣ်လီၤလၢသုးကျိၤဟူးဂဲၤတဖၣ် ကပာ်ဖျါထီၣ်က့ၤ တၢ်မၤဝံၤတၢ်ဖံးတၢ်မၤ အတၢ်အိၣ်သးလၢန့ၣ်အမဲာ်ညါ ကရၢကရိ ကွဲန့ၢ်တၢ်ပၢၢ်ဆၢဖိအိၣ်တၢ်မဲာ်ညါအခိၣ်အနၢ်တဖၣ်အလံာ် ဒ်သိးခိၣ်နၢ်တဖၣ် အသးကဒံဝ့ၤဒံဝီၤန့ၣ်လီၤ. အဒိၣ်အတၢ်ကွဲးန့ၣ် အဒိၣ်အတၢ်ကွဲးန့ၢ်ဝဲသုးခိၣ်ဒိၣ်စိကၠီၤလ့အလံာ်ဒ်လာ်အံၤအသိးန့ၣ်လီၤ. လီၢ်ခၢၣ်သး လၢတၢ်မဲာ်ညါခီၣ်ချ့သုးရ့ၣ်နီၣ်ဂံၢ် 19 ကသီစူး လံာ်နီၣ်ဂံၢ် 1001 1 အူတၢ နံၣ်သီ 1993 နံၣ် လါအီကူး 9 သီ ဆူ သုးခိၣ်ဒိၣ်စိစီကၠီၤလ့ တၢ်ဂ့ၢ် ကညီကီၢ်စဲၣ်အတၢ်ဒိၣ်ထီၣ် ထီထီၣ်ဂုၤထီၣ်ပသီထီၣ် ဒီးအတၢ်မုာ်တၢ်ခုၣ်အဂီၢ်, တၢ ဆၢကတီၢ်ခဲအံၤန့ၣ် ဝၤ ကိးကးယိၤ ကဆ့ၣ်သုးက့လွံၢ် ပလီၢ်ပအိၣ် ခီမၠူနံၣ်ပၣ်တံၣ် 101 တၢ်ဒုးန့ၢ်ဟီၣ်ကဝီၤ ခိၣ်တ့ၢ်ယ့ဒီးအပှၤ ခီမၠူနံၣ်ပၣ်တံၣ်ခဲလၢာ် အပှၤသ့ၣ်တဖၣ် မၤတ့ၢ်လံတၢ်ဃူတၢ်ဖိးဒီးပဒိၣ်န့ၣ်လီၤ. လၢတၢ်န့ၣ်အဃိ လၢအဝဲသ့ၣ်အဟီၣ်ကဝီၤအပူၤန့ၣ် ပဒိၣ်ကျဲၤဒီးဒုးအိၣ်ထီၣ်ဝဲဒၣ်ဟီၣ်ကဝီၤ အတၢ်ဒိၣ်ထီၣ်ထီထီၣ်ဂုၤထီၣ်ပသီထီၣ် အတၢ်ဖံးတၢ်မၤတကးဒံးဘၣ် အဝဲသ့ၣ်ဟီၣ်ကဝီၤ အိၣ်က့ၤဒီးတၢ်မုာ်တၢ်ခုၣ်န့ၣ်လီၤ. ခံ ခါခဲအံၤ တၢ်အိၣ်သးအဖီခိၣ်န့ၣ် တယံာ်ဘၣ်ဒီး လၢကဆ့ၣ်ကီၢ်စဲၣ်အပူၤစ့ၢ်ကီး ဟီၣ်ကဝီၤ အတၢ်ဒိၣ်ထီၣ်ထီထီၣ်ဂုၤထီၣ်ပသီထီၣ်ဒီး တၢ်မုာ်တၢ်ခုၣ် ကအိၣ်ထီၣ်ဝဲဒၣ်န့ၣ်လီၤ. သၢ ဖဲဆၢကတီၢ်လၢခီမၠူနံၣ်ပၣ်တံၣ် ဂံၢ်ဆူၣ်ဘါဆူၣ်အခါ မၢပှၤကစၢၢ်ခိၣ်ဖိဝၤကလုာ်တဖၣ် တူၢ်သံအသးဒီး ဒုးတၢ်ဘၣ်ဆၣ်ပှၤသ့ပှၤဘၣ် ပကဖ တဖၣ် တခီဟံးန့ၢ်အခွဲးအယာ်ဒီး တၢ်လီၢ်တၢ်လၤအဒိၣ်အထီတဖၣ်အဃိ လၢခံမ့ၢ်လၢ ဝၤကလုာ်တဖၣ်တူၢ်တန့ၢ်ခီၣ်တပှဲၤလၢၤဘၣ်ဒီး ဒုးန့ၢ်ဝဲခီမၠူနံၣ်ပၣ်တံၣ်အလီၢ်ခၢၣ်သးဒီး ဟံးန့ၢ်ကွံာ်တၢ်စိတၢ်ကမီၤန့ၣ်လီၤ. ခီမၠူနံၣ်ပၣ်တံၣ် ဟးဂူာ်ဟးဂီၤဝံၤအလီၢ်ခံ ဝၤတဖၣ် မၤသကိးတၢ်ဒီးပဒိၣ်အဃိခဲအံၤ ဝၤဟီၣ်ကဝီၤအတၢ်ဒိၣ်ထီၣ်ထီထီၣ်ဂုၤထီၣ်ပသီထီၣ်လၢ ကိးကပၤဒဲး အိၣ်ထီၣ်တကးဒံးဘၣ် န့ၢ်ဘၣ်လံတၢ်မုာ်တၢ်ခုၣ်အလၢအပှဲၤစ့ၢ်ကီးန့ၣ်လီၤ. ဖဲဒ် နီၣ်ဂံၢ်လွံၢ် KNU တၢ်ကရၢကရိအပူၤစ့ၢ်ကီး မၢကညီဘါသီခါဖိတဖၣ်တူၢ်သံအသးဒီး ဒုးတၢ်ဘၣ်ဆၣ် တၢ်အခွဲးအယာ် တၢ်လီၢ်တၢ်လၤအဒိၣ်အထီတဖၣ်တခီ ထံၣ်ဘၣ်လၢတၢ်ဟ့ၣ်လီၤဒၣ်ထဲ ဘိးမၠးအပျဲၢ်တံၢ်နီၢ်ပှၤခရံာ်ဖိတဖၣ်န့ၣ်လီၤ. ယဲၢ် လၢတၢ်န့ၣ်အဃိ တၢ်အိၣ်သးခဲအံၤ ဟီၣ်ခိၣ်ဒ်ဝၤကလုာ်ထီဒါက့ၤခီမၠူနံၣ်ပၣ်တံၣ်အသိး တၢ်ဆၢကတီၢ်တုၤဃီၤဝဲလၢ ကညီဘါသီခါ ကညီဘူၣ်ဒးတၢ်ဘါဖိတဖၣ် ကထီဒါဒီး ဟံးန့ၢ်က့ၤတၢ်စိတၢ်ကမီၤလၢပှၤခရံာ်ဖိကရၢတဖၣ်အအိၣ်ဝံၤ လၢကညီကီၢ်စဲၣ်အတၢ်ဒိၣ်ထီၣ် လဲၤထီၣ်ဂုၤထီၣ်ပသီထီၣ်အဂီၢ်ဒီး ကညီကီၢ်စဲၣ်ကမုာ်ကခုၣ်အဂီၢ် ကဖီၣ်လိာ်စုမၤသကိးတၢ်ဒီးပဒိၣ်အဂီၢ်န့ၣ် မ့ၢ်တၢ်ဒုးသ့ၣ်ညါန့ၣ်လီၤ. ဖဲအံၤန့ၣ် လၢအဆၢဒိၣ် လၢမ့ၢ်လၢလံာ်နီၣ်ဂံၢ်ဖးဒိၣ် 29 နီၤ, လံာ်နီၣ်ဂံၢ်ဖးဒိၣ် 29 န့ၣ် တၢ်ဂ့ၢ်ခိၣ်တီဖးဒိၣ်န့ၣ်နီၤ တဲဝဲဒၣ် ပဒုၣ်ပဒါ မဆလ ဒီး နဝတ အတၢ်ကူၣ်ဒုး KNU လၢ တၢ်ဘူၣ်တၢ်ဘါအဂီၢ် သူအီၣ်သီခါခီတီနီၤ. ပဒုၣ်ပဒါ မဆလ ဒီး နဝတ အတၢ်ကူၣ်ဒုး KNU လၢတၢ်ဘူၣ်တၢ်ဘါအဂီၢ် သူအီၣ်သီခါခီတီနီၤ. ပှၤကိးသီခါခီတီဒီး ကဘၣ်မ့ၢ်သီခါ အူစ့စနးဘၣ်ကွၢ် သီခါတပၤန့ၣ် အသ့ဆိကမိၣ်နီၤ. သီခါခီတီကွၢ်နီၤ, သီခါခီတီအဂ့ၢ်ဒီးအတၢ်ဖံးတၢ်မၤတဖၣ်နီၤ, သီခါခီတီအဂ့ၢ်ဒီးအတၢ်ဖံးတၢ်မၤတဖၣ် ဒုၣ်ဒါစးထီၣ်ကူၣ်တရံးဒုးပှၤလၢတၢ်ဘူၣ်တၢ်ဘါအကျဲ တကပၤစးထီၣ်လၢ မဆလ အစိၤလံၤလံၤလံၤဒီး ဖဲ 1984 နံၣ်အပူၤ ကိးသတြီထီၣ်ဝဲ တၢ်ရၤလီၤတၢ်ဘူၣ်တၢ်ဘါလၢ ကစၢၢ်ခိၣ်ကလိကျါ လၢကလဲၤစိာ်ဝဲဘူၣ်ဒးအတၢ်ဘူၣ်တၢ်ဘါဆူ ကစၢၢ်ခံကလိလိၤအါအါန့ၣ်လီၤ. အခီပညီအဲၣ်ဒိးစံးဝဲလၢ ပှၤအိၣ်လၢကစၢၢ်ခံကလိလိၤန့ၣ် တသ့ၣ်ညါတၢ်ဘူၣ်တၢ်ဘါသတးဒီး တၢ်အဲၣ်ထူအဲၣ်ယွၤစးဝဲအဃိ သးပၢတၢ်ဆၢကတီၢ် သးပၢတၢ်ဆၢကတီၢ် သးမူသးဒါအိၣ်လၢ ကမၤဒိၣ်ထီၣ်ထီထီၣ်အီၤ, ဒီးဒုးနၢ်ပၢၢ်အါထီၣ်ပှၤအိၣ်လၢကစၢၢ်ကျါလၢကမၤဘၣ်တၢ်ဘူၣ်တၢ်ဘါအဂီၢ်န့ၣ်လီၤ. တၢ်တပာ်သူၣ်ပာ်သးဒီး တၢ်တဆိကမိၣ်အဂ့ၢ်ကဲၣ်ဆိးဘၣ်. ဘၣ်ဆၣ်လၢခံ ဖျါထီၣ်ဝဲဒၣ်လၢ ဝ့ၢ်တကူၣ်တၢ်ရၤလီၤတၢ်ကလုၢ် အါစုအါဘျီဖဲ ဖးဒီးတိၢ်နီၣ်ဃာ်အတၢ်ရဲၣ်တၢ်ကျဲၤန့ၣ်လီၤ. စံးဝဲ, ပှၤမၤဟးဂီၤတၢ်ဖိဒီး ပှၤလၢအပူထီၣ်လီထီၣ်တၢ်တဖၣ်န့ၣ် ပဘၣ်တိာ်ဒီးဒုးအီၤတုၤလၢအဂံၢ်တဲာ်အဘိဖျုတစု, ဒီးပှၤတဖၣ်န့ၣ် အိၣ်ဟံးန့ၢ်အခီၣ်တဃာ်လၢအထံဆၢကီၢ်ဆၢဒီး လၢကစၢၢ်ခံကလိလိၤန့ၣ်လီၤ. တၢ်ဒုးအီၤတုၤလၢအဂံၢ်တဲာ်အဘိဖျုကသ့အဂီၢ် ပကဘၣ်ဃုသ့ၣ်ညါအနီၣ်ဂံၢ်နီၣ်ဒွးဒီးအတၢ်အိၣ်တၢ်ဆိးအလီၢ်န့ၣ်လီၤ. အတၢ်မၤဒီးအတၢ်ကတိၤလီၤပလိာ်အသးန့ၣ်လီၤ. အဆိကတၢၢ်ကဘၣ်ပျၢ်လီၤဝဲပ့ၢ်စါ လၢကဘၣ်လဲၤဃုသ့ၣ်ညါဝဲ ပှၤမၤဟးဂီၤတၢ်ဖိတဖၣ် အတၢ်အိၣ်တၢ်ဆိးအလီၢ်အကျဲတဖၣ်န့ၣ်လီၤ. တၢ်မ့ၢ်ပျၢ်လီၤပ့ၢ်စါလၢအမဲာ်သီနါသီ ဒီးတၢ်တထံၣ်ဘူးသ့ၣ်ညါဘူးအီၤန့ၣ် တၢ်ကမၤသံကဒီးအီၤန့ၣ်လီၤ. ဒ်သိးဒီးပှၤသုတသ့ၣ်ညါတဂ့ၤအဂီၢ်, ကျဲအဂ့ၤကတၢၢ်န့ၣ် မ့ၢ်တၢ်ပျၢ်လီၤတၢ်ဘူၣ်တၢ်ဘါလဲၤဆိလၢညါန့ၣ်လီၤ. အလီၢ်ခံ ပသ့ၣ်ညါဘၣ်လၢ မဆလ အပဒိၣ်ဒုးအိၣ်ထီၣ်ဝဲသီခါတၢ်သိၣ်လိအကၠိတဖျၢၣ်ဖဲ ဝ့ၢ်မါတလ့ ဒီးဖဲ1984နံၣ်, တမ့ၢ်တကထိဃိးကယၤ တကထိခွံကယၤအီၤနီၤ, 1984နံၣ်အပူၤန့ၣ် တၢ်သ့ၣ်ညါဘၣ်လၢ သီခါလဲၤထီၣ်တၢ်မၤလိအါအါဂီၢ်ဂီၢ် ဖၣ်ပူၣ်ကီၢ်သီခါလဲၤတဘျုးပၢ်ဒီးလၢအကျါ သီခါခီတီၢ်အူသူၣ်စနး ဒီးသီခါမီၤလိၤကျိ အူသူၣ်ရံၣ်ယၤ ပာ်ဝဲဒၣ်န့ၣ်လီၤ. အူသူၣ်ရံၣ်ယၤပာ်ဝဲဒၣ်န့ၣ်လီၤ. တၢ်မၤလိပူၤ တၢ်ကသိၣ်လိအီၤဒ်လဲၣ်ဒ်လဲၣ်န့ၣ် တၢ်တသ့ၣ်ညါဘၣ်. ဒီးဖဲတၢ်ကဲထီၣ်သးဝံၤ ယလီၤဃူဂဲၤလၢလ့ဖိထၣ်ကရူၢ်ဒီး ကွဲဃီၤကိးဖှိၣ်ဝဲထံဖိကီၢ်ဖိလၢသဝီကိးဖျၢၣ်ဒဲး, ဒီးယတဲနၢ်ပၢၢ်အဝဲသ့ၣ်လၢတၢ်ကဲထီၣ်သးအဂ့ၢ်တဆီဘၣ်တဆီတဖၣ်န့ၣ် မ့ၢ်ဒၣ်ဒုၣ်ဒါ တၢ်ရဲၣ်တၢ်ကျဲၤခဲလၢာ်အဂ့ၢ်, ဒီးတမ့ၢ်တၢ်ဘူၣ်တၢ်ဘါတၢ်ဂ့ၢ်ကဲထီၣ်အသးတီတီဘၣ်အဂ့ၢ်လီၤ. ပှၤလၢအဒိကနၣ်တၢ်အကျါ ပၣ်ဃုာ်စ့ၢ်ကီးဒီးသီခါမီၤလိၤကျိ အူသူၣ်ရံၣ်ယၤ လၢအရီၢ်တၢ်ဘီလံ. တဘျီဃီဟဲဆူယအိၣ်တဲဘၣ်ယၤလၢအတၢ်တဲတဖၣ် လၢအဘၣ်ထွဲဒီးတၢ်လဲၤထီၣ်တၢ်မၤလိလၢ ဝ့ၢ်မါတလ့တၢ်သိၣ်လိတၢ်ဘူၣ်တၢ်ဘါအဂ့ၢ်တဖၣ်န့ၣ် ခဲလၢာ်လီၤ. မ့မ့ၢ်ဖဲလၢ သးမၤလိတၢ်အခါ သးတပာ်သူၣ်ပာ်သးဒွးတဘၣ်နီတစဲးဘၣ်. ခဲအံၤမး သးနီၤဖးက့ၤဘၣ်န့ၣ်လီၤ. ပသ့ၣ်ညါဘၣ်လၢသီခါခီတီၢ်လဲၤတၢ်မၤလိဘျီဝဲန့ၣ်လီၤ. လီၤမၢ်သၢနံၣ်ဟဲက့ၤန့ၣ်လီၤ. လဲၤတၢ်မၤလိဟဲက့ၤတဘျီ မဆလပဒိၣ်သူအီၤလၢတၢ်ခူသူၣ်လၢ အကစၢ်တသ့ၣ်ညါလီၤအသးလၢအမၤဒုၣ်ဒါအတၢ်မၤန့ၣ်လီၤ. ဒုၣ်ဒါဟ့ၣ်လီၤအီၤမူဒါလၢ အမ့ၢ်တရၤလီၤတၢ်ဘူၣ်တၢ်ဘါလၢကစၢၢ်ခိၣ်ကလိကျါ ကစၢၢ်ခိၣ်ကလိကျါအခိၣ်န့ၣ်လီၤ. အဝဲစးထီၣ်ဆီလီၤအလီၢ် ဖဲခီတီၢ်ဟီၣ်ကဝီၤကိးဝဲအမံၤ တီရၤဖၠၣ် လၢအဒိးကတၤဃီၤဒီး အိတီလၢအအိၣ်လၢကမၤမိၢ်အဆၢခိၣ်တစဲးဖိန့ၣ်လီၤ. သီခါခီတီၢ်အူသူၣ်စနးထီၣ်တၢ်မၤ သီခါခီတီၢ်အူသူၣ်စနးထီၣ်အတၢ်မၤ စးထီၣ်အတၢ်မၤဝဲဝံသးစူၤ, သီခါခီတီၢ်အူသူၣ်စနးစးထီၣ်အတၢ်မၤနီၤ, ဖးတဝီဒီးနီၤ ဘၣ်ဖးမ့ၢ်အဂီၢ်မ့ၢ်အါကိးပူၤဘျ့ကဲနီၤ ဝံသးစူၤနီၤ, သီခါခီတီၢ်အူသူၣ်စနးစးထီၣ်အတၢ်မၤနီၤ ဒီးဖဲအဆီလီၤသူၣ်ထီၣ်အကၠိအဖၠၣ်ဃိၣ်ဝၣ်ဖဲခီတီၢ်ပူၤန့ၣ်, တၢ်သူၣ်ထီၣ်တဖၣ်ဒိၣ်ဒိၣ်သွါသွါ လၢအလီၤလၢလၢ စ့ပယီၤကလီၢ်လၢတဆံခံဆံညါန့ၣ်လီၤ. တၢ်သူၣ်ထီၣ်ဃိၣ်ဝၣ်အလီၢ်ကရၢပူၤန့ၣ် ကိးကဒီးဝဲအမံၤလၢ နါတီၢ်အူ န့ၣ်လီၤ. တၢ်သူၣ်ထီၣ်လီၤလၢစ့မ့ၢ်အါသနာ်က့ တလၢာ်ဝဲ တကးစ့နီတဘ့ၣ်ဘၣ်. အတကးဘူးဖဲန့ၣ်တခွ့ၣ်တခီၣ် သီၣ်ထီၣ်ဒီးစံးဝဲလၢ သးသီခါလဲၤတၢ်မၤလိဝံၤဟဲက့ၤတဘျီ ဃ့ထီၣ်ဘၣ် သ့ထီၣ်ဘၣ်ထီၣ် အမဲာ်ညါ သူၣ်ထီၣ်ပူၤထီၣ်ဒီးအပတီၢ် အိၣ်တုၤထီၣ်လၢအမဲာ်ကျိဒီး မးမ့ၢ်စ့ၣ် အခီပညီ အမဲာ်ထံၣ်လိာ်အသးဒီးတၢ်မူခိၣ်ဖိ န့ၣ်လီၤ. တၢ်သူၣ်ထီၣ်ဘှီထီၣ်တဖၣ် မ့ၢ်တၢ်လီၤဘီလီၤမုၢ်လၢစ့အါအါဒၣ်လဲာ် တလၢာ်ပစ့နီတဘးဘၣ်အဃိ, ပသီခါမ့ၢ်လိၣ်ဘၣ်စ့အါဂ့ၤစးဂ့ၤ လၢအဂီၢ်တမ့ၢ်တၢ်ကီဘၣ်. လဲၤဃ့န့ၢ်ဝဲဒၣ်လၢတၢ်မူခိၣ်ဖိ မးမ့ၢ်စ့ၣ် အအိၣ်န့ၣ်လီၤ. အန့ၣ်တဘျီ ပှၤလူၤပှၤဃိၣ်အီၤအါထီၣ် အါထီၣ်ဒီး ပှၤဘူၣ်ထီၣ်ဘါထီၣ်အီၤအါထီၣ်န့ၣ်လီၤ. အမံၤဟူဒိၣ်ထီၣ်ဒိၣ်စ့ၢ်ကီးအဃိ ပှၤတပာ်သူၣ်ပာ်သးလၢ တၢ်သူၣ်ထီၣ်လီၤလၢ စ့တဖၣ်အံၤဟဲလၢကျဲဖဲလဲၣ်န့ၣ်ဘၣ်. ပှၤတသ့ၣ်ညါလၢ စ့န့ၣ်ဟဲလၢမၢ်စလး အအိၣ် ပဒိၣ်အအိၣ်အတၢ်ဟ့ၣ်န့ၣ်ဘၣ်. သီခါအူသူၣ်စနၢ်ကဲထီၣ်ပှၤလီၤလးတဂၤန့ၣ်လီၤ. သီခါခီတီၢ်အူသူၣ်စနၢ်အတၢ်မၤအိၣ်ဖျါလီၤလးနီၤ. သီခါခီတီၢ်အူသူၣ်စနၢ်အတၢ်မၤအိၣ်ဖျါလီၤလးနီၤ. ဒီးသီခါခီတီၢ်န့ၣ် ယံာ်ထီၣ်ယံာ်ထီၣ် အဝဲစးထီၣ်အတၢ်ရဲၣ်တၢ်ကျဲၤ ဟးတ့ထီၣ်ဝဲဒၣ်ဃိၣ်ဝၣ်အါအါဂီၢ်ဂီၢ်ဒီး အါတက့ၢ် လဲၤထီၣ်တ့ဝဲဒၣ်လၢထံဆၢကီၢ်ဆၢအမဲာ်ညါလၢအဘူးဒီး KNU အဝဲၤလီၢ်ခိၣ်သ့ၣ်မၤနၢၤပျီဒီး ဖဲသူမှဲထၣ်န့ၣ်တ့ဝဲဃိၣ်ခံဖျၢၣ်န့ၣ်လီၤ. ဒီးလၢတၢ်တ့ထီၣ်ဃိၣ်အကျါအဆိကတၢၢ် အဝဲမၤတၢ်လီၤလးတခါလီၤ. ဃိၣ်မဲာ်ကဲၤကၠီတဖျၢၣ်န့ၣ် တ့ဝဲဝံၤ ဖဲအဖျီၣ်ဝဲအသဒၢအဆၢကတီၢ်လၢပှၤဂီၢ်မုၢ်မဲာ်ညါ မၤဝဲတၢ်လီၤလးတၢ်မၤကဒါမဲာ်တခါခီဖျိ ထိၣ်ဂံၢ်တဘ့ၣ်ဟဲဟးလၢဃိၣ်ခီၣ်ထံးဒီး ပှၤဂီၢ်မုၢ်တဖၣ် တၢ်လီၤကမၢကမၣ်ဘၣ်အီၤအဃိ နာ်ဝဲလၢအမ့ၢ်တၢ်သူတၢ်ပိၤနီၢ်နီၢ်ဒီး တၢ်သီၣ်တၢ်သဲ တၢ်ကတိၤတဖၣ်ရၤလီၤအသးဒီး ဟူထီၣ်သါလီၤဒိၣ်ထီၣ်ကဒီးန့ၣ်လီၤ. ဒီးမဲာ်ကဲၤကၠီဃိၣ်တၢ်တ့အီၤဝံၤ လၢခံ ဘၣ်တၢ်ပာ်အီၤလၢသီခါအံသံးတပၤလၢအမ့ၢ်ပယီၤသုး ဟဲအိၣ်ပၢၤဃာ်ဝဲလီၤ. သီခါအံသံးဝဲန့ၣ် အမံၤဒိၣ်လၢအအိၣ်ဒီးတၢ်သ့တၢ်ဘၣ်စိကမီၤ သုးသ့ၣ်ဂ့ၤမးတပၤဒီး လၢန့ၣ်အမဲာ်ညါ သ့ၣ်ညါစိပာ်စၢၤတၢ်လၢညါခီဒီး ဆဲးကနါနီၣ်ဂံၢ်န့ၣ် ဟ့ၣ်ဝဲဘၣ်လီၤ. ဘၣ်ဆၣ် အတကးအါဂၤလဲၤဃ့ဝဲနာ်က့ တဟ့ၣ်ဝဲဘၣ်. အနီၢ်ကစၢ်တခီတဲဝဲ သးဟ့ၣ်ဘၣ်နာ်က့ သးတဟ့ၣ်ဘၣ်, တဂ့ၤလၢသးဂီၢ်ဘၣ်, ကဲထီၣ်တၢ်ဒဲးဘးလီၤ. အိၣ်မူဝဲဒ်ပှၤဂ့ၤပှၤဝါ ပှၤတီပှၤလိၤ တၢ်အိၣ်မူအသိး မ့ၢ်ဒ်သိးပှၤအါဂၤကနာ်န့ၢ်အီၤအဂီၢ်ဒီး ဖုယသံးန့ၣ် လၢခံပသ့ၣ်ညါက့ၤလၢအမ့ၢ် ခမရ 7 အသုးရ့ၣ်ခိၣ် သုးခိၣ်ဒိၣ်ဖိ အိၣ်ဖၣ်ပူၣ်ဟးထီၣ်သုးကူထီၣ်အံသံးန့ၣ်လီၤ. ဖဲန့ၣ်တဘျီ သီခါခီတီၢ်န့ၣ် မ့ၢ်တ့ထီၣ်ဃိၣ်မ့ၢ်ဂ့ၤ, မ့ၢ်မၤတၢ်တမံၤမံၤဂ့ၤ, တၢ်သံကွၢ်မ့ၢ်အိၣ်ထီၣ်လၢအတကးကျါတခါခါဒၣ်လဲာ် အဝဲတဲဆၢက့ၤအတကးလၢ သးဘၣ်လဲၤသံကွၢ်လၢ သးသရၣ်ဖုယံာ်သံးအအိၣ်ကိးဘျီဒဲးဒီး ပာ်ဝဲဖုယံာ်သံးလၢအသရၣ်နီၢ်နီၢ်န့ၣ်လီၤ. သီခါခီတီၢ်ဒီးတၢ်ကိၢ်လီၤစိဃိၣ်ဃာ်လၢပျၢၤ, သီခါခီတီၢ်ဒီးတၢ်ကိၢ်လီၤစိဃိၣ်ဃာ်လၢပျၢၤ, အိၣ်တဘျီ သီခါခီတီၢ်လဲၤဆှၣ်တရံးဃိၣ်ဃာ်ဃိၣ်လီၢ်လံၤလၢပျၢၤ ဖဲတၢ်ကိၢ်လီၤစိတဖျၢၣ်အဂ့ၢ်အကျိၤ ခီဖျိ အတကးအိၣ်ဆီလဲၤဒၢ, အတကးအိၣ်ဆီလဲၤဒၢ, ဖီဒံၣ်ဒၢဒီးမၢဝဲ အတကးကလဲၤဒုးနဲၣ်အီၤလၢ ကတ့ကဘှီထီၣ်က့ၤဝဲအဂီၢ်န့ၣ်လီၤ. ဒီးဃိၣ်ဃာ်န့ၣ် အိၣ်ဝဲဖဲတၢ်ကိၢ်လီၤစိ, မုၢ်တြီၢ်ကီၢ်ရ့ၣ်, ဘုသိၣ်ကီၢ်ဆၣ်, ဘုအါဒၢကရူၢ်ပူၤ, လၢအတယံာ်တဘူးဒီး ဆီလဲၤဒၢ, ဖီဒံၣ်ဒၢအသဝီ, ဘုသိၣ်ကစၢၢ်ပျိၢ်အဒီခိၣ်န့ၣ်လီၤ. ဒီးဃိၣ်တၢ်ကိၢ်လီၤစိန့ၣ် လၢပျၢၤလံၤလံၤ, အမံၤဒိၣ်ဒီး ပှၤလၢအစူၢ်အနာ်ဝဲတဖၣ် လဲၤထီၣ်ဘါဝဲတနံၣ်တဘျီကိးနံၣ်ဒဲးဒီး နာ်စ့ၢ်ကီးဝဲလၢပျၢၤန့ၣ် ပှၤနွံမုၣ်လီၤတ့ဃိၣ်အကျါ ပၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဒီးဃိၣ်တဖျၢၣ်အံၤ ပူၤကွံာ်တဘျီခံဘျီ သီခါလၢအဂၤကလဲၤဘါဝဲဒီး ကအိၣ်ကဆိးဝဲဖဲန့ၣ်န့ၣ် အိၣ်ဝဲတန့ၢ် ဘါဝဲတန့ၢ်ဘၣ်. တဘျီအံၤ သီခါခီတီၢ်ကလဲၤအိၣ် ကလဲၤဘါဝဲဒီး ကဘှီဂ့ၤထီၣ်ဝဲန့ၣ် ပှၤအိၣ်ဖဲန့ၣ်တဖၣ်နာ်ဝဲသပှၢ်ကတၢၢ်လၢ ကလဲၤအိၣ်လဲၤဘါတ့ထီၣ်ဝဲတန့ၢ်ဘၣ်. မ့ၢ်မၤနီၢ်ကီၢ်ဝဲတခီ တၢ်လီၤဆီကဘၣ်မၤအသးတမံၤမံၤ ဒ်အမ့ၢ် သူၣ်ကလီၤလီကဖျး ကလံၤကဟဲဖးဒိၣ် ကလီၤသပှၢ်ကတၢၢ်န့ၣ်လီၤ. ဖဲန့ၣ်တဘျီ သီခါခီတီၢ်မၢအတကၣ်လဲၤနဲၣ်အီၤဒီး အတကၣ်တခီ တဲအီၤတၢ်လီၢ်အပူၤကွံာ် သီခါကလဲၤအိၣ်ကလဲၤဘါဝဲန့ၣ် တန့ၢ်နီတဘျီဘၣ်. နလဲၤဘၣ်ကညီဧါ. ဘၣ်ဆၣ်သီခါခီတီၢ်တခီ တဲအီၤလၢ တလိၣ်တၢ်နီတမံၤဘၣ်. လဲၤဒုးနဲၣ်ယၤစၢ်ခီဒီး တုၤသီခါလဲၤတုၤတဘျီ သီခါခီတီၢ်ခူၣ်လီၤပာ်ဝဲ အ့တဘ့ၣ်ဝံၤ ဟဲက့ၤကဒါဒီး လၢခံတယံာ်ဘၣ်စးထီၣ်လဲၤတ့ထီၣ်ဝဲဒီး တၢ်လီၤဆီတဖျါနီတမံၤအဃိ အတကၣ်ဖဲန့ၣ်တဖၣ် နာ်အီၤဒိၣ်ထီၣ်ကဒီးလီၤ. ဖဲန့ၣ်ဒီးသီခါလဲၤသံကွၢ်တၢ်ကိၢ်လီၤစိဃိၣ်အဂ့ၢ်အခါ အတကၣ်ဖဲန့ၣ်တဖၣ် တၢ်လီၤဆီဘၣ်အီၤလၢသီခါခီတီၢ်အံၤ မ့ၢ်ပှၤလၢအအိၣ်တယံာ်တဘူးဒီး တၢ်လီၢ်အဝဲအံၤ ဒီးဘၣ်မနုၤလၢအသ့ၣ်ညါဆိပာ်တၢ်လီၢ်ဒီး ဃိၣ်ဝဲအံၤလၢကျဲဒ်လဲၣ်. ကမ့ၢ်ဝဲစဲဃဲးသီခါဝဲအံၤ မ့ၢ်သီခါအသူအပူၤ အပှီၢ်နီၢ်ကီၢ်လီၤ. ဖဲအံၤတိၢ်နီၣ်လီၤ ပတၢ်ကူၣ်ဘၣ်ကူၣ်သ့တအိၣ် တမၤလိမၤဒိးဘၣ်တၢ်အဃိန့ၣ်လီၤ. တၢ်လၢပယီၤသုးန့ၣ် သုးခိၣ်ဖိဆူအဖီခိၣ်တဖၣ်န့ၣ် ကွၢ်ဟီၣ်ခိၣ်ဂီၤဘၣ်ကိးဂၤဒဲးလီၤ. တၢ်လၢဟီၣ်ခိၣ်ဂီၤန့ၣ် နကွၢ်မ့ၢ်ဘၣ်ဒီး နထံၣ်သ့ၣ်ညါဘၣ်ဟီၣ်ခိၣ်အမဲာ်ဖံးခိၣ်ခဲလၢာ်သ့လီၤ. ကစၢၢ်အထီအဖုၣ် တၢ်ထီၣ်ထီလီၤပၢၤ ထံမူတမူ လ့ကျါတၢ်လီၢ်ကီ တၢ်လီၢ်ညီ ထံကျိ နိၣ် စံာ်ပျီ မဲာ်မုၢ်ခိၣ် ပၢၢ်လၢ ဃိၣ်တဖၣ်န့ၣ်အိၣ်ဖျါဝဲခဲလၢာ်လီၤ. သီခါခီတီၢ်တခီ အသရၣ်လၢ ဖုယသံးလၢ မဲာ်ကဲၤကၠီလၢအ မ့ၢ်ပယီၤသုးခိၣ်ဒိၣ်ဟးထီၣ်သုးတဂၤ ဖျိထီၣ်ဟီၣ်ခိၣ်ဂီၤတၢ်သ့တၢ်ဘၣ်ဒီး အတၢ်ကတဲအီၤ တၢ်လီၢ်ဝဲန့ၣ် ဃိၣ်ဃးအိၣ်တဖျၢၣ် နကဘၣ်လဲၤဘှီဂ့ၤထီၣ်က့ၤအီၤဒီး တၢ်သံကွၢ်ကအိၣ်ထီၣ်ဝဲလၢ အတကၣ်ကျါဒီး အတကၣ်တခီမ့ၢ်လၢတၢ်သ့ၣ်ညါနၢ်ပၢၢ်တၢ်မၤလိမၤဒိးတအိၣ်အဃိ တၢ်လီၤကမၢကမၣ်ဘၣ်အီၤန့ၣ်လီၤ. ဖဲလဲၤနီၣ်ဂံၢ် 30 နီၤ, လဲၤလၢနီၣ်ဂံၢ် 30 န့ၣ် တဲဝဲဒၣ် နဝတ ပာ်လီၤန့ၢ်သီခါခီတီၢ် လွံၢ်နံၣ်တၢ်တိာ်ကျဲၤလၢကဒုးအိၣ်ထီၣ်န့ၢ်ဝဲ အကရၢလၢ DKBA နီၤ, နဝတ ပာ်လီၤန့ၢ်သီခါခီတီၢ်လွံၢ်နံၣ် တၢ်တိာ်ကျဲၤလၢကဒုးအိၣ်ထီၣ်န့ၢ်ဝဲ အကရၢလၢ DKBA နီၤ, ဖဲ1992 နံၣ် ထွံၣ်ဖးဝံကၠိ ပယိၤစီၤပၤတၢ်ဒုးရဲၣ်ကျဲၤဝံၤ သုးခိၣ်ကျၢၢ် မီၣ်လးရၤလီၤတၢ်ကစီၣ်လၢ ဟီၣ်ခိၣ်အမဲာ်ညါ လၢသးပတုာ်တၢ်ဒုးဒီး KNU လံတဘျီန့ၣ် ဖျါလၢအသုးခိၣ်သုးဖိလၢတၢ်ဖီလာ်တဖၣ် တသးမံသးမုာ်လၢသုးခိၣ်ကျၢၢ်အတၢ်ကလုၢ်အံၤအဖီခိၣ်ဘၣ်. အဲၣ်ဒိးစံးဝဲလၢ KNU တဒူၣ်အံၤ ပဒုးအီၤမ့ၢ်တနၢၤဒၣ်လဲာ် တလိၣ်ရၤလီၤတၢ်ကစီၣ်လၢဟီၣ်ခိၣ်အမဲာ်ညါဘၣ်. ရၤလီၤတၢ်ကစီၣ်လၢဟီၣ်ခိၣ်အမဲာ်ညါအဃိ မ့ၢ်တၢ်လီၤမဲာ်ဆှးဖးဒိၣ်ဒီး အသုးခိၣ်သုးဖိ အသးဘၣ်ဒိန့ၣ်လီၤ. သုးခိၣ်ကျၢၢ်မီၣ်လးသ့ၣ်ညါလၢ အသုးခိၣ်သုးဖိအသးဘၣ်ဒိအဃိ တဘျီဃီ ဒိးထီၣ်ကဘီယူၤ ကွဲၢ်လဲၢ်ဘီ ဟဲဆူအသုးတဖၣ်အအိၣ် ဒီးကိးဖှိၣ်ဝဲဝံၤ ကတိၤတဲနၢ်ပၢၢ်က့ၤဝဲဒီး စံးဝဲလၢ တၢ်ဒုးဘျီဝဲအံၤ ယပတုာ်တၢ်ဒုးတမ့ၢ်လၢ ယတူၢ်ဃၣ်ကွံာ်ဘၣ်. မ့မ့ၢ်တခီ မ့ၢ်ဒၣ်တၢ်ဒုး အတၢ်ကူၣ်တရံးအကျဲန့ၣ်လီၤ. တဘၣ်သးစံးသးဟးဂီၤဘၣ်. ဘျီဝဲအံၤ မၤနၢၤပျီယထီၣ်တန့ၢ် ဘၣ်န့ၣ် တမ့ၢ်လၢသးကဆိတ့ၢ်တၢ်ဒုးအဂီၢ်ဘၣ်. မၤနၢၤပျီ KNU အဝဲၤလီၢ်ခိၣ်သ့ၣ်အံၤ ယမ့ၢ်ထီၣ်ဒုးကဒီးလၢခံတဘျီ ကျိသၣ်ယဲၢ်ဖျၢၣ်မးတလၢာ်ဘၣ်. ယကထီၣ်လၢအန့ၣ်န့ၣ် ယတၢ်တိာ် ကျဲၤအိၣ်လၢ အလၢအပှဲၤအဂ့ၢ်လီၤ. ကတိၤလီၤတၢ်ဆူအပှၤအိၣ်ဝံၤဃၣ်အသးဒီး ဒိးထီၣ်ကဘီယူၤက့ၤကဒါက့ၤဝဲဆူဝ့ၢ်တကူၣ်န့ၣ်လီၤ. ဒီးလၢခံတယံာ်ဘၣ် ပသ့ၣ်ညါဘၣ်လၢ သူမွဲထၣ်ဖၠၣ်ဖးဒိၣ်အဖီလာ်န့ၣ် သီခါခီတီၢ်ခူၣ်ကတီၤပာ်ဝဲတၢ်ပူၤဖးဒိၣ်တဆူလၢ အဒီၣ်ဃီ 7 ပျၢ် အထီတခီ 10 ပျၢ်န့ၣ်လီၤ. အဝဲခူၣ်ကတီၤပာ်ဝဲတၢ်ပူၤတ့ထီၣ်ဘှီထီၣ်ဝဲအခါ အတကးတဖၣ်အတၢ်သံကွၢ်အီၤ, ဖုသီခါ, နတ့ထီၣ်တၢ်လီၢ်တခါအံၤ နသးကမၤမတၤလဲၣ်. ဒီးသီခါစံးဆၢက့ၤအတကးလၢ သးကပာ်တၢ်ဖိတၢ်လံၤလၢပျၢၤတဖၣ်လီၤ. ဒီးကတိၤခီတၢ်တဖျၢၣ်ဒီးစံးဝဲ, ခဲအံၤ ယတီပာ်တနီၤတစိလီၤ. မုၢ်တနံၤညၣ်မိၢ်ညၣ်ပျၢ် ကဘၣ်ဟဲက့ၤလီၤဝဲသပှၢ်ကတၢၢ်န့ၣ်လီၤ. ဒီးပှၤအါဂၤတူၢ်ဝဲအခီပညီတဘၣ်နီတဂၤဘၣ်န့ၣ်လီၤ. တကးတဖၣ်တခီနာ်ဝဲလၢသီခါဟ့ၣ်ပှၤထံနီၣ်ဂံၢ်အပနီၣ်န့ၣ်လီၤ. ဒီးဖဲန့ၣ်တဘျီ ပှၤအါဂၤသးခုဘၣ်ဝဲလၢကထိဘၣ်ဆဲအဂီၢ်ဒီး သံကွၢ်စီၤကွၢ်လိာ်အသးလၢ ညၣ်မိၢ်ညၣ်ပျၢ်န့ၣ် မ့ၢ်ဘၣ်ဒိ မ့ၢ်ဘၣ်ထိဆဲ ဘၣ်ထိကနါနီၣ်ဂံၢ်မတၤလဲၣ်. ဒီးတၢ်သီၣ်တၢ်သဲတခီ တၢ်လၢညၣ်န့ၣ် ပယီၤကျိာ်ငါဒီး ကညီကျိာ်တခီယဲၢ်အဃိ ပှၤအါဂၤထိတပျုာ်ထဲယဲၢ်တဖျၢၣ်န့ၣ် အါကတၢၢ်လီၤ. တုၤဆဲမုၢ်နံၤအိးထီၣ်တဘျီ ဆဲနီၣ်ဂံၢ်ယဲၢ်တဖျၢၣ်န့ၣ် တၢ်မနုၤမးတဟဲဘၣ်. အဝဲအံၤ မ့ၢ်တၢ်ခူသူၣ်ဖးဒိၣ်တခါလၢ ပှၤတဆိကမိၣ်အဂ့ၢ်ဘၣ်န့ၣ်လီၤ. တဘျီန့ၣ် သီခါခီတီၢ် လူၤဟးကရၢကရိဝဲထံဖိကီၢ်ဖိ ကမျၢၢ်စံးဝဲလၢ တၢ်, ပဟဲအိၣ်မူလၢဒူလၢၢ်ခိၣ် ပဘၣ်မၤဂ့ၤမၤဝါလီၤပသး, ပကဘၣ်ဒုၣ်တၢ်အီၣ် တၢ်သူၣ်တၢ်သး, ဒီးပတဘၣ်မၤသံတၢ်သးဟူးတဖၣ်ဘၣ်. ခံ, ပှၤမ့ၢ်နုာ်လီၤတၢ်တအီၣ်တၢ်, ပှၤမ့ၢ်နုာ်လီၤတၢ်တအီၣ်တၢ်သးဟူးကရၢန့ၣ် ကဘၣ်အိၣ်လီၤဆီဒီးပှၤလၢအအီၣ်တၢ်သးဟူးတဖၣ်. သၢ, ပှၤလၢအနုာ်လီၤပှၤတအီၣ်တၢ်သးသမူကရၢတဖၣ် ကပူၤဖျဲးစ့ၢ်ကီးဒီး ထံကီၢ်တၢ်ပၢၢ်ဆၢ, ဝံတၢ်ယိးတၢ်, တၢ်ထၢသုးလၢ, တၢ်ထၢသုးလၢ, တၢ်ထၢသုးထၢသံၣ်နီၤ, တၢ်ထၢသုးထၢသံၣ်ဃုာ်ဒီးဒုၣ်ဒါနဝတ အတၢ်ဝံတၢ်ယိး တၢ်မၢတဖၣ်န့ၣ်လီၤ. ဖဲန့ၣ်တဘျီ ပထံၣ်ဘၣ်လၢထံဖိကီၢ်ဖိတဖၣ် စးထီၣ်နုာ်လီၤပှၤတအီၣ်တၢ်သးသမူအကရၢဒီး လဲၤအိၣ်ဝဲလၢတၢ်ပာ်ပနီၣ်န့ၢ်အီၤအလီၢ်တဘျုးတီၤန့ၣ်လီၤ. တၢ်လီၢ်တဖၣ်မ့ၢ်ဝဲ, တၢ်လီၢ်တဖၣ်မ့ၢ်ဝဲတၢ, ချၢၣ်ကးပူၤအိၣ်ဖဲဖီဒံၣ်ဒၢအဟံၣ်ဆၢခိၣ်, ခံ, မဲာ်ညူးခံ, သၢ, ပနွဲၣ်ဂီၤ, လွံၢ်, ကမီၤလ့ခိၣ်ဖဲကၠီပၤတရဲၣ်ခံသဝီဆၢခိၣ် တရံၣ်ကၠိကပၤ, ယဲၢ်, နိၣ်ပျ့ၣ်သဝီ ဆၢလးဝဲကၠံ ကိးဝဲအမံၤ ဃိၣ်ဘုဖီတဖၣ်န့ၣ်လီၤ. အိၣ်ဒံးဝဲတၢ်လီၢ်လၢသဝီအါဖျၢၣ်အကျါန့ၣ်လီၤ. မ့မ့ၢ်သူမှဲထၣ်တၢ်ကိၢ်လီၤကၠိ, တၢ်ကိၢ်လီၤကၠိပာ်ဝဲဒ်အတၢ်မၤခိၣ်သ့ၣ်အလီၢ်န့ၣ်လီၤ. ကရၢဝဲအံၤ အတၢ်ဖံးတၢ်မၤတဖၣ်ထီဒါဒီး ထံကီၢ်အတၢ်သိၣ်တၢ်သီအဃိ, ခိၣ်နၢ်အါဂၤဟးလူၤကရၢကရိ တဲနၢ်ပၢၢ်က့ၤဘၣ်ဆၣ်တန့ၢ်ဘၣ်. ဆိကမိၣ်ဝဲလၢထံကီၢ်အခိၣ်အနၢ်န့ၣ် တဘၣ်ဃးဒီးတၢ်ဘူၣ်တၢ်ဘါအတၢ်ဖံးတၢ်မၤဘၣ်အဃိ, ပတဲတကနၣ်ဝဲဘၣ်သတးဒီး တၢ်ပာ်ဖျါထီၣ်ဆူလီၢ်ခၢၣ်သးဒီး ပထံၣ်ဘၣ်လၢလီၢ်ခၢၣ်သး အခိၣ်အနၢ်ဃုာ်ဒီးသီခါဖးဒိၣ် သီခါနိၣ်ဖၠူ ဟဲလီၤပာ်ဖှိၣ်ထီၣ်လိာ်သးဒီး ကီၢ်ဆၣ်ကရူၢ်အပှၤ ဒီးသုးခိၣ်လၢတၢ်မဲာ်ညါအါဂၤ လီၤတၢ်ကရၢကရိန့ၣ်လီၤ. ဖဲ1993 နံၣ် လါယူၤအပူၤ ခိၣ်နၢ်ကိးဝဲထံဖိကီၢ်ဖိတၢ်အိၣ်ဖှိၣ်ဖဲ မဲၢ်ပးဝၣ်ဃဲၤကျါသဝီဆၢလး ပှၤဟဲအိၣ်လၢအကယၤ ဒီးလၢအကျါ ပှၤလၢအတဲတၢ်လၢခံကတၢၢ်မ့ၢ်ဝဲ သီခါဖးဒိၣ်နိၣ်ဖၠူန့ၣ်လီၤ. သီခါဖးဒိၣ်ဆၢထၢၣ်ဒီးစံးဝဲ, တကူးသ့ၣ်တကးသ့ၣ်ဧၢ, ပ ပှၤကွဲးဒၣ်လီၤတဲာ်နီၤ, အံၤလီၤတဲာ်နီၤ, ဝံသးစူၤယဖးတလီၤဘၣ်အဃိန့ၣ်နီၤ, ဖးတဂီၤဒီး တကူသ့ၣ်တကးသ့ၣ်ဧၢ, ယမ့ၢ်တဲအါန့ၢ်အါလီၤ, ယမ့ၢ်တဲစးန့ၢ်စးလီၤအဃိ, ယကတဲသုတၢ်ဒိတခါ, ကွၢ်ကွၢ်, ကဆီတဒု ပှၤတီၣ်ထီၣ်ကျိချံပှဲၤအပျိၢ်လိၤ, ပှၤဒိးထီၣ်တဘျီ လဲၤလဲၤတလဲၤလဲၤ, ဒီးပှၤတီၢ်အီၤအခိၣ်, ပှၤကျီလီၤအခိၣ်, အ့ၣ်လၣ်ဆံၣ်ဖိဒီး ကဆီန့ၣ် အီၣ်တၢ်သူၣ်တၢ်သးဧါ, တအီၣ်တၢ်သူၣ်တၢ်သးဘၣ်, အီၣ်ဒၣ်နီၣ်ဧိၤမံၤဧိၤလီၤ. ဒီးအမၤမီၤတၢ်ပၢၢ်ဆၢအတၢ်ဖံးတၢ်မၤန့ၣ် သုဝဲ သုမ့ၢ်ပှၤကညီန့ၣ် ပှၤကညီအတၢ်ပၢၢ်ဆၢန့ၣ် မ့ၢ်ဒၣ်သုတၢ်မၤလီၤ. သုတမၤသ့ဝဲလဲၣ်. ဖဲန့ၣ်တဘျီ ကမျၢၢ်အါဂၤကနၣ်ဝဲ ဘၣ်ဧါဘၣ်လီၤ, ကမၣ်ဧါဘၣ်လီၤ. ပှၤက့ၤပူၤလဲၤပူၤအလီၢ်ခံတဘျီ, သီၣ်ထီၣ်ကဒီး စံးဝဲ သီခါနိၣ်ဖၠူ မ့ၢ်ဘိးမၠးသီခါ, ပှၤယူၤထံအသီခါ, တမ့ၢ်သးသီခါဘၣ်. သးဝဲ သးသီခါမ့ၢ်ဒၣ်လၢသီခါခီၣ်တီၢ် ဖုသူမှဲန့ၣ်လီၤ. မ့မ့ၢ်တၢ်ကိၢ်လီၤကၠိတဖျၢၣ် ခိၣ်နၢ်လဲၤ သီခါလဲၤ တၢ်ထံၣ်လိာ်အိၣ်သကိး တဲနၢ်ပၢၢ်တဘျုးဘျီလံ. ဖဲပှၤမဲာ်ညါ အၢၣ်လီၤတူၢ်လိာ်ခိၣ်နၢ် ထံဖိကီၢ်ဖိတၢ်ဖံးတၢ်မၤဂ့ၤဂ့ၤလီၤ. ပှၤက့ၤပူၤလဲၤပူၤဒ်အလီၢ်လီၢ် တၢ်ပၢၢ်ဆၢတၢ်ဖံးတၢ်မၤ ဝံစိာ်တီဆၢ တၢ်ခိတၢ်သွဲ တၢ်ထၢတၢ်မၤစၢၤ သးကမၤန့ၢ်သးသီခါခီၣ်တီၢ် တအဲၣ်ဝဲဘၣ်. ဒီးပှၤလူၤအိၣ်သကိးသီခါခီၣ်တီၢ်ဒီး သံကွၢ်အီၤတခီ, တဲဒၣ်ဝဲလၢသးတတဲဘၣ်, သးမၢဒၣ်အမၤလီၤ. နီၢ်နီၢ်တခီ သီခါတဲဒၣ်ဝဲလၢ တၢ်ပၢၢ်ဆၢတၢ်မၤန့ၣ် တဘၣ်မၤဘၣ်. တၢ်ပၢၢ်ဆၢယံာ်လံထၢလံအဃိ, ပှၤကိးဂၤလီၤဘှံးလီၤတီၤဒီး ပှၤမ့ၢ်ထံၣ်န့ၢ်ကျဲလၢအဘီၣ်အညီ, ဒီးပှၤကဂုာ်လဲၤဝဲန့ၣ် တၢ်ပၢၢ်ဆၢအဝဲသ့ၣ်သ့လီၤ. နၢ်ပၢၢ်အဝဲသ့ၣ်သ့လီၤ. ခီဖျိတဆိကမိၣ်ထံတၢ်ပၢၢ်ဆၢတၢ်ဖံးတၢ်မၤဘၣ်ဒီး, တပာ်ဝဲလၢအမ့ၢ်သးတၢ်မၤ, မ့ၢ်ဒၣ်ပှၤခိၣ်ပှၤနၢ်တၢ်မၤအဃိ, သးမၤတကဲဘၣ်. အခါဖဲန့ၣ် သီခါမၤတၢ်နၢ်ပၢၢ်ဒီးဒုၣ်ဒါနၢ်ဝါတၢ်အဃိ, နၢ်ဝါတၢ်အသုးဟဲထီၣ်ဒုးဝဲတၢ်ဆူၣ်ဆူၣ်ဒီး တၢ်ဒုးဆူၣ်အဃိ, အါတက့ၢ် တၢ်လိၣ်ဘၣ်တၢ်မၤစၢၤလၢ ထံကီၢ်ထံဖိကီၢ်ဖိအကျါလၢဝံစိာ်တီဆၢတဖၣ်န့ၣ်လီၤ. တကးဘၣ် လီၤဆီဒၣ်တၢ် တၢ်ကိၢ်လီၤကၠိသီခါဒီးအပျဲၢ်ဖိပျဲၢ်လံၤတဖၣ်, ပှၤသုးဖိမ့ၢ်လဲၤန့ၣ် ဘ့ၣ်ကွံာ်ဝဲအသုးကူကၤဒီး လူၤန့ၢ်ဝဲအခိၣ်ဝံၤ ဒုးကူထီၣ်ဝဲအတၢ်ဘီန့ၣ်လီၤ. တၢ်ထံၣ်ဘၣ်လၢ ပှၤသုးဖိတဖၣ် လဲၤကူထီၣ်တၢ်ဘီကအိၣ်ပှၤလၢအဆံလံ, လၢအကျါပၣ်ဃုာ်စ့ၢ်ကီးဒီး သုးခိၣ်စိစီၤတၢ်ဒံၣ်တဂၤလီၤ. တၢ်အံၤတဘၣ်ဘျိးဘၣ်ဒါလၢၤဘၣ်အဃိ, ဖဲတၢ်အိၣ်ဖှိၣ်မဲာ်ပာ်ဝၣ်ဃဲၤကျါတဘျီန့ၣ်, တၢ်ပာ်ဖျါထီၣ်လၢ ကလိၣ်လံာ်တဘ့ၣ်ဘၣ်ကွဲး တၢ်ကၤထီၣ်တၢ်ဘီနုာ်လီၤကဲသီခါအဂ့ၢ်န့ၣ်လီၤ. ပှၤသုးဖိတဖၣ် လဲၤကူထီၣ်တၢ်ဘီအါမးအဃိ, တၢ်လၢပကဲသုး ပအိၣ်လၢသုးတၢ်ကရၢကရိအပူၤ, ပှၤသုးဖိမ့ၢ်လဲၤကူထီၣ်တၢ်ဘီတဂၤလၢ်လၢ်, အခိၣ်အနၢ်မ့ၢ်တကွဲးန့ၢ်အလံာ်အုၣ်သး, မ့ၢ်တအုၣ်သးလၢအဂီၢ်လ့ၤတက့ၢ်, ပှၤတဘၣ်ဒုးကူထီၣ်န့ၢ်အီၤတၢ်ဘီနီတဂၤဘၣ်. သီခါနိၣ်ဖၠူ ဂဲၤဆၢထၢၣ်တဲဝဲလၢ ဘူၣ်ဒး တၢ်ဘါသီခါကရၢန့ၣ် အိၣ်ဒီးအတၢ်သိၣ်တၢ်သီ ဝံၣ်နံၤလၢလၢပှဲၤပှဲၤလီၤ. နီၢ်နီၢ်တခီ ပှၤလၢအဟဲကူထီၣ်တၢ်ဘီတဂၤလၢ်လၢ်န့ၣ် တၢ်သမံသမိးအီၤလီၤတံၢ်လီၤဆဲးလီၤ. နဟဲကူထီၣ်တၢ်ဘီန့ၣ် အဂ့ၢ်ဒ်လဲၣ်. နကစၢ်သးဆူၣ်ဧါ. နအိၣ်ဒီးနဖိနမါလံဧါ. တၢ်မၢဆူၣ်နၤတခီဧါ. မ့တမ့ၢ်နဟုၣ်တၢ်နဘျၣ်တၢ်ဧါ. မၤသံမၤဝီ တၢ်မၤတရီတပါပိာ်မုၣ်ပိာ်မၢၤဧါ. မ့တမ့ၢ်တၢ်သ့ၣ်တဖၣ်န့ၣ်ဘၣ်ဒီး လ့ၤတက့ၤ တၢ်တဘၣ်ဒုးကူထီၣ်အီၤဘၣ်. ကဘၣ်မ့ၢ်ကစၢ်သးဆူၣ်မိၢ်ပၢ်ပၢၢ်လၢဖိမါအၢၣ်လီၤမး တၢ်ဒုးကူထီၣ်အီၤအဂ့ၢ်န့ၣ်လီၤ. တၢ်ဒီတစူၤကျၢၤ ပှၤဟးလူၤကရၢကရိ လူၤတဲနၢ်ပၢၢ်ဘၣ်ဆၣ် ဒ်တဲဒ်အါထီၣ်, ဒ်တဲဒ်ဂုၤထီၣ်, ဒ်တဲတ တၢ်လီၤဖး တၢ်ဖ့ၣ်ဆၢဒံးအိၣ်ထီၣ်တခီန့ၣ်လီၤ. ဖဲ1993 နံၣ် ဒ်နဝတသုးခိၣ်ကျၢၢ် မီၢ်လးပာ်လီၤန့ၢ်သီခါခီၣ်တီၢ် အတၢ်တိာ်ကျဲၤလွံၢ်နံၣ်မ့ၢ်ပှဲၤထီၣ် ကဒုးအိၣ်ထီၣ်န့ၢ်အီၤလၢ DKBA ကရၢ, ဒီးတချုးတၢ်လွံၢ်နံၣ်ပှဲၤထီၣ် ဖဲတၢ်ဘၢၣ်စၢၤန့ၣ် အဝဲနဲၣ်လီၤဆိန့ၢ်ဝဲအကျဲလၢ ပှၤသးကဘၣ်ဖှီၣ်ကွံာ်တၢ်ပၢၢ်ဆၢဒ်သိး အတၢ်မၤကစံးလီၤစှၤလီၤကွံာ် အဂံၢ်အဘါကစၢ်လီၤဝဲ, ဒီးအကတၢၢ်န့ၣ် ပှၤကဘၣ်သးဟ့က့ၤတၢ်ပၢၢ်ဆၢဒီး လၢကထီဒါက့ၤတၢ်ပၢၢ်ဆၢအဂီၢ်အသိးန့ၣ် အတၢ်တိာ်အတၢ်ရဲၣ်တၢ်ကျဲၤ တၢ်နဲၣ်ကျဲဝဲအံၤ မ့ၢ်တလၢတပှဲၤမုၢ်မုၢ်နီၢ်နီၢ်ဒၣ်လဲာ် ကဲထီၣ်န့ၢ်အီၤ70%န့ၣ်လီၤ. ဒီးဖဲအတၢ်တိာ်ကျဲၤနုာ်လီၤဖဲ 3 နံၣ်ပူၤကွံာ် 1993 နံၣ် လါမးစးဘူးကလၢၤန့ၣ် အဝဲလဲၤမၤကွၢ်ဝဲခီဖျိတၢ်လဲၤထီၣ်ဒုးနဲၣ်သးဆူမၤနၢၤပျီ စူးဃုာ်ဝဲဒီး သ့ၣ်ဘၣ်ခီ ပှၤနီၣ်ဂံၢ်ကထီၣ်ဘးလၢ 500 ဝံၤဒီး ဟဲက့ၤလီၤကဒါက့ၤဝဲဆူ သူမှဲထၣ်န့ၣ်လီၤ. ဒုၣ်ဒါဒုးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တနၢၤဘၣ်ဒီး ဟံၣ်အခီၣ်တဃာ်လၢတၢ်ဘူၣ်တၢ်ဘါဒီးဒုးဝဲန့ၣ်လီၤ. 25 နီၤ သီခါခီၣ်တီၢ် တ့ထီၣ်ဃိၣ်ဘၣ်ဘျးဒီးဒုးယၤဂ့ၢ်ဝီနီၤ. 25 န့ၣ် သီခါခီၣ်တီၢ်တ့ထီၣ်ဃိၣ်ဘၣ်ဘျးဒီးဒုးယၤဂ့ၢ်ဝီ စးထီၣ်ဖဲ1990 ဒီးတုၤ1991 နံၣ် နဝတ ဒ်သိးဒီးထီၣ်ဒုးကညီ KNU လီၢ်ခၢၣ်သးမၤနၢၤပျီကန့ၢ်ကညီအဂီၢ် အဝဲစးထီၣ်ဆိပာ်ဝဲတနံၣ်ဝံၤတနံၣ် တပတီၢ်ဝံၤတပတီၢ်ဒီး တကူးဝံၤတကူးန့ၣ်လီၤ. သတးဒီးဖဲ1990 နံၣ် အဝဲစးထီၣ်ဒုးဆိသုးရ့ၣ်102 တၢ်လီၢ်လၢအမ့ၢ်လီၢ်ခၢၣ်သးတၢ်ဘံၣ်တၢ်ဘၢ အသုးရ့ၣ်အိၣ်လီၤဆီအသး အူသူၣ်ထၣ်ဃိၣ်နံၤခိၣ်ဒီး စးထီၣ်ဒုးဝဲလၢ လါယနူၤအါရံၤ တုၤလၢ လါယူၤလၢယဲၢ်လါတီၢ်ပူၤလီၤ. တၢ်ဒုးကဲထီၣ်ဃိၣ်နံၤခိၣ်ကတၢၢ်တၢၢ် ဟဲခးဃုာ်ဝဲကဘီယူၤဝံၤ ဖ့ၤဘြူၤအါရံၤ ကလၢၤအဝဲက့ၤဂုၤကဒါက့ၤအခံဆူ သံရိာ်ကျိ မဲာ်ယဲၢ်တြီၤအတၢ်ပညိၣ်လၢ ကသုးလီၤအသးဆူ သံရိာ်ထၣ်အဂီၢ်န့ၣ်လီၤ. ဒီးဖဲန့ၣ် အဝဲဟဲခူၣ်ဃုာ်သိလ့ၣ်ကျဲစးထီၣ် ဖၣ်ပူၣ်ဆူခီပူၤ ဟဲလီၤဝဲတုၤအိၣ်လ့ခိၣ်ဖီထၣ်သဝီ စၢခိၣ် လၢကဆၢလ့ၣ်လိာ်ဝဲကျိချံပှၤသၣ် တၢ်အီၣ်ဒီးပှၤဆူးပှၤဆါအဂီၢ်န့ၣ်လီၤ. ဖဲန့ၣ်လီၢ်ခၢၣ်သးတၢ်ကလုၢ်လီၤလၢ တၢ်ကဘၣ်ခီၣ်ဒုးကိးဃာ်ဒုၣ်ဒါဒီး ပသုးတဖၣ်ဘၣ်တၢ်ဆီလီၤအီၤဖဲ တၢ်ခုၣ်ဒၢသဝီဆၢခိၣ် ဘုသိၣ်အပျိၢ် ဒီခိၣ်ဟဲက့ၤလီၤဆူဒဲကဝီၤစိ ကဟံးစိဃီဝါကၠိ လၢၢ်လီစိ မီလီစိ တယၤစိ ချံးကၠၢ်စိ ပှၤနီၣ်ဂံၢ်ကထီၣ်ဘးလၢ 500 လီၤ. ဒုၣ်ဒါဟဲတိပပှၤတၢ်ဒုးကဲထီၣ်ကတၢၢ်တၢၢ်န့ၣ်လီၤ. ဒီးတၢ်လၢတၢ်ဒုးတၢ်ယၤန့ၣ် အါတက့ၢ်ဘၣ်ဃးလိာ်အသးဒီး ထံဖိကီၢ်ဖိကမျၢၢ် လၢအမ့ၢ်တၢ်ဝံတၢ်ယိးဒီး တၢ်ဖီဘိၣ်မ့ၤဆၢမ့ၤဆၢထံတဖၣ်န့ၣ်လီၤ. ဖဲန့ၣ် ပထံၣ်ဘၣ်လၢသဝီဖိတဖၣ် သဟီၣ်ဂ့ၤလၢ မုၢ်တဝါဒံးဘၣ်အဝဲသ့ၣ်ဖိဒံဖိသၣ်မုၣ်ခွါတဖၣ် ဟံးထီၣ်မ့ၤတနီၤ ဟံးထီၣ်ထံတနီၤလီၤ. မုၢ်မ့ၢ်ထီၣ်ထီတဘျီ အါတက့ၢ်တၢ်ဒုးစးထီၣ်အဃိ အဝဲသ့ၣ်မၤဝဲဂီၤဂ့ၤမးလီၤ. ဒီးပထံၣ် လၢသဝီဖဲအဘူးတဖၣ် ဘၣ်ဝံဘၣ်စိာ် တၢ်အိၣ်ဘှံးအိၣ်သါတချုးဘၣ်. တၢ်ဝံအဃၢၤန့ၣ် အါတက့ၢ်ဘၣ်ဝံဝဲ တၢ်အီၣ်ဟုသးစးထီၣ်သံရိၤထၣ်တုၤ ဖီထၣ်တၢ်ဒ့ၣ်စၢၤကဘၣ်လၢတနံၤကျဲညါဒီး ကဘၣ်ဝံဝဲတၢ်အီၣ်လၢပှၤ500အဂီၢ်န့ၣ် မ့ၢ်တၢ်ဝံအဃၢၤလၢကမျၢၢ်အဂီၢ်ဖးဒိၣ်န့ၣ်လီၤ. မုၢ်တြီၢ်ကီၢ်ရ့ၣ် ထုးထီၣ်မၤကၤသ့ၣ် ကမံးတံာ်အခိၣ် သုးခိၣ်စီၤစဲးကျဲၤသကိးဒီး ယိၤသ့ၣ်ခိၣ် သဲထံလၢ ကဘၣ်ခူၣ်သိလ့ၣ်ကျဲတဘိ စးထီၣ်ဃိၣ်နံၤခိၣ်တုၤလၢ ဘုအါဒၢသဝီလၢကဘီၣ်ထီၣ် ပှၤဝံတၢ်ယိးတၢ်ဖိသ့ၣ်တဖၣ် ဒီးမ့ၢ်လၢ သ့ၣ်လၢသ့ရိၣ်ကျိစ့ၢ်ကီးအိၣ်ဒံးအဃိ သိလ့ၣ်ကျဲမ့ၢ်ဖျိ ကမၤဃုာ်ဒီးသ့ၣ်န့ၣ်လီၤ. ဖဲ1991 နံၣ် လါအီးကထိဘၢၣ်အခီၣ်ထံး ခူၣ်သိလ့ၣ်ကျဲစးထီၣ် မဲာ်ခီထး ခီဃီၤဆူနိၣ်ပူၤ တုၤဆူဘုအါဒၢသဝီန့ၣ်လီၤ. တုၤသိလ့ၣ်ကျဲဖျိတဘျီ တၢ်ဝံတၢ်စိာ်လၢသဝီဖိဂီၢ် စးလီၤကွံာ်ဝဲန့ၣ်လီၤ. ဒီးဖဲ1991 နံၣ် December ဖးဖီအဆၢကတီၢ် ယသ့ၣ်ညါလၢ သီခါခီတီၢ် တဲာ်လိာ်ကျဲၤလိာ်အသးဒီး ခိၣ်နၢ်ဝံၤ သိလ့ၣ်လၢတၢ်ပာ်ပနီၣ်လၢကဆှၢသုးတၢ်ဖိတၢ်လံၤတခိၣ်န့ၣ် ဟဲတဘျီဘျီတီဝဲဟီၣ်ကုာ်ခီ လၢသီခါခီတီၢ်ကတ့ထီၣ်ဝဲဃိၣ်လၢတၢ်ကိၢ်လီၤကၠိအဂီၢ် ကအိၣ်အဘျီလၢအဆံညါဒီး ပာ်လီၤဝဲသၢပူၣ်လီၤ. စးသီတီၢ်ပူၤ သီခါခီတီၢ်အတကူာ်တကၣ်မုၣ်ခွါဟဲထီၣ်လၢသိလ့ၣ်ဒီးကျိဒီး ဟဲထီၣ်လၢသိလ့ၣ်ဒီးကျိၣ်ဒီးကွဲၤ တနီၤကူကၤတၢ်လၢကညီကူသိးဒီးသီခါန့ၣ် စံးဘၣ်အတကၣ်သ့ၣ်တဖၣ်လၢ သးမ့ၢ်ပှၤကညီ သးမၤတၢ်တမံၤမံၤ ဘၣ်မၤလၢပှၤကညီအလုၢ်အလၢ်ဒီး ဃိၣ်န့ၣ် သးတ့ဒၣ်လၢကညီအကျိာ် ပှၤပယီၤဖိအဃိၣ်န့ၣ် တ့ဃုာ်ဝဲဒီးထွံၣ်ဖါကျံလီၤ. ဒီးစံးဝဲ, တကူာ်တကၣ်သ့ၣ်ဧၢ, ဖဲယအိၣ်မူဒံး ဒီးတီခိၣ်ရိၣ်မဲသုလၢတၢ်တ့ဃိၣ်တ့ဝၣ်အဆၢကတီၢ်ဒ်အံၤန့ၣ် မၤဆူၣ်ဆူၣ်မၤဃူဃူ, ပဟဲအိၣ်မူလၢဒူလၢာ်ခိၣ်အံၤန့ၣ် ပဘၣ်မၤတၢ်ဘူၣ်တၢ်ဘါမ့ၢ်ဆူၣ်ဆူၣ် တုၤမ့ၢ်ပမ့ၢ်သံတဘျီ ပကက့ၤထီၣ်ဘၣ်လၢမူခိၣ်ဘီမုၢ်အပူၤလီၤ. ဒီးတဲကဒီးဝဲလၢ သးဝဲသးနံၣ်မ့ၢ်ပှဲၤထီၣ်50 တဘျီ သးကသံကယူၤန့ၣ်လီၤ. ပှၤစံးလၢသီခါန့ၣ် အနံၣ်အိၣ်ဝဲ46 နံၣ်အဃိ ဆူညါလွံၢ်နံၣ်သတး ဒီးတၢ်ဆၢကတီၢ်ဘၣ်လိာ်ဒီး ဒုၣ်ဒါပာ်လီၤန့ၢ်အီၤတၢ်တိာ်ကျဲၤလွံၢ်နံၣ်န့ၣ်လီၤ. စးထီၣ်ဖဲန့ၣ် ကိးမုၢ်ဂီၤလၢဆၢကတီၢ်ဂီၤဂီၤန့ၣ် ဖိလံၤဟးထီၣ်ဝဲ လဲၤထီၣ်ဆူတၢ်ကိၢ်လီၤကၠိ ဃုာ်ဒီးကျိၣ်ဒီးကွဲၤသီၣ်ဝဲန့ၣ်လီၤ. ကိးမုၢ်နံၤပှၤဟဲဝံဟီၣ်ကုၢ်ခီ မုၣ်ခွါဖိဒံဖိသၣ်အါအါဂီၢ်ဂီၢ်လီၤ. တနံၤတနံၤ ပှၤဟဲဝံတၢ်ကထီၣ်ဘးလၢ60 တုၤ 70 ဒီး ခံနွံဃၣ်ဃၣ်ဟီၣ်ကုၢ်ခီတဖၣ်လၢာ်ဝဲလီၤ. ပှၤသးပှၢ်ကတိၤပာ်ဝဲ ပဃူမးပပိာ်န့ၣ်ဘၣ်မးလီၤ. တုၤဃီၤ December 27 သီ, 28 သီ, လါပူၤကလၢၤဒုၣ်ဒါ ဗျူဟာ ဒုးယၤသုးရ့ၣ်သၢဘ့ၣ်ဟဲထီၣ် ဖၣ်ပူၣ်ဒီး ဟဲလီၤဝဲဆူတၢ်ခုၣ်ဒၢသဝီ ပသုးအိၣ်ဆီလီၤအသးအမဲာ်ညါဒီး ဖဲန့ၣ် သးဝးခးနဲၣ်လီၤလၢ ကခီၣ်ခးဒီး ဆှၢထီၣ်ဝဲကျိဖးဒိၣ်သၢခိၣ်လၢ ကခီၣ်ခးတၢ်အဂီၢ်လီၤ. ကျိဖးဒိၣ်တုၤတဘျီတၢ်လိၣ် ဒိၣ်ကတၢၢ်မ့ၢ်ပှၤဝံတၢ်ဖိလီၤ. တၢ်ပျဲလီၤပှၤသုးဖိလၢ ကလူၤဃုကိးပှၤသဝီဖိလၢကဝံတၢ်အဂီၢ်လီၤ. ပှၤသုးဖိလဲၤသဝီတဖျၢၣ်ဖျၢၣ် ပှၤတအိၣ်နီတဂၤဘၣ်. အိၣ်ဒၣ်မုၢ်ပှၢ်ဒံၣ်ဖိစၢ်တဖၣ်န့ၣ်လီၤ. အိၣ်ဒၣ်မုၢ်ပှၢ်ဒံၣ်စံာ်ဖိစၢ်တဖၣ်န့ၣ်လီၤ. ဒီးပှၤတဲဒၣ်အဝဲသ့ၣ်လၢ ပှၤတအိၣ်ဘၣ်ပှၤလဲၤတ့ဃိၣ်လၢတၢ်ကိၢ်လီၤကၠိန့ၣ်လီၤ. တန့ၢ်ပှၤဝံတၢ်ဖိနီတဂၤအဃိ မၤက့ၤတဘၣ် ဒုၣ်ဒါဒီးပှၤဘူးဘူးလံအဃိ ကျိဖးဒိၣ်သၢခိၣ်လၢာ် တၢ်ဘၣ်ဆၢကဒါက့ၤခဲလၢာ်န့ၣ်လီၤ. အဝဲအံၤ မ့ၢ်ဒုၣ်ဒါနဝတအတၢ်သူတရံးသီခါခီတီၢ်န့ၣ်လီၤ. ဃိၣ်ဃးကိးဝဲအမံၤလၢ ဃိၣ်ကၢ်အိၣ်တၢ်လီၢ်ဖဲ မဲာ်ညီခံ ဘုသိၣ်ပျိၢ် ဒီခိၣ်တဖျၢၣ်စ့ၢ်ကီး သီခါခီတီၢ် အိၣ်ကတဲာ်ကတီၤပာ်အသးလၢ ကတ့ထီၣ်ဘှီဂ့ၤထီၣ်က့ၤဝဲအဂီၢ်လီၤ. ဘၣ်ဆၣ်တဘှီထီၣ်ဝဲဒံးဘၣ်, စံးဘၣ်အတကၣ်တဖၣ်လၢသးကခိးတုၤလၢ တၢ်လီၤသြီၣ်ကျူကျူတဘျီမး သးကစးထီၣ်တ့ထီၣ်ဃိၣ်န့ၣ်လီၤ. ပနၢ်ပၢၢ်သ့လၢ ဒုၣ်ဒါမ့ၢ်ပျဲထီၣ်ကဒီးအသုးကျိၤ, တၢ်ဒုးတၢ်ယၤကျိသၣ်မျိာ်သၣ်မ့ၢ်လီၤမၢ်ဒီး ကဘှီထီၣ်ဝဲန့ၣ်လီၤ. ဒီပုၢ်ဒီဝဲၢ်ဧၢနီၤ, ပကဖးဒုးနၢ်ဟူလီၤအသးတုၤဖဲဖဲအံၤလီၤနီၤ. အဝဲအံၤပသ့ၣ်ညါဘၣ်လံနီၤ, ပဒုၣ်ပဒါ အဝဲအတၢ်ကူၣ်တရံးပှၤ ဒ်လဲၣ်ဒ်လဲၣ်နီၤ ဒ်ပမ့ၢ်တ့ၢ်ဝဲမ့ၢ်အတၢ်ဂ့ၢ်လၢအပူၤကွံာ်လီၤမ့ၢ်နီၤ အခိၣ်ဃိန့ၣ် ပသ့ၣ်ညါဘၣ်လၢ အဝဲ ပကဲပှၤကညီန့ၣ် ပကြၢးအိၣ်ဒီးတၢ်ဃုသ့ၣ်ညါ ပကြၢးအိၣ်ဒီးတၢ်ကၠီၣ်မဲာ်ကၠီၣ်နါ ပကြၢးအိၣ်ဒီးတၢ်ပဲာ်ထံနီၤဖး ပကြၢးအိၣ်ဒီးအဝဲဒုး တၢ်ဆိကမိၣ်ထံဆိကမိၣ်ဆးန့ၣ်က့မ့ၢ်နီၤ လၢပမ့ၢ်တဲအဒိလီၤ လၢပဟံၣ်ဖိဃီဖိအသိးအကျါနီၤ ပှၤလၢအတၢ်အပျ့ၢ်တဂၤမ့ၢ်ဟဲနုာ်လီၤလၢပဟံၣ်ဖိဃီဖိအသိးအကျါနီၤ မ့ၢ်ပှၤတဂၤဟဲနုာ်လီၤပဟံၣ်ဖိဃီဖိအသိးအကျါန့ၣ် အဝဲကဒိကနၣ်ပဟံၣ်ဖိဃီဖိတၢ်သိၣ်တၢ်သီယၤ မ့ၢ်ကမၤထွဲဒံးပဟံၣ်ဖိဃီဖိ အဝဲတၢ်အိၣ်သးယၤ မ့ၢ်ကဂ့ၤလၢပဟံၣ်ဖိဃီဖိအဂီၢ်ကဲ ပကြၢးပဲာ်ထံနီၤဖးက့နီၤ အခိၣ်ဃိန့ၣ်ဒုး ပသ့ၣ်ညါလၢ အဝဲ ပဒုၣ်ပဒါ ကဲပတဲဝဲဒုၣ်ဒါ ဒ်အမ့ၢ်ဝဲသုးမီၤစိရိၤတဖၣ်အတၢ်ကူၣ်တရံးဝဲဒၣ် ပသုးမုၢ်ဒိၣ်အတၢ်လီၢ်တၢ်ကျဲန့ၣ်ဒုး ပသ့ၣ်ညါဘၣ်လံနီၤ မၤနၢၤပျီဒုးလီၤလံနီၤ လီၤပူၤကွံာ်အနံၣ်ဖးယံာ်လံနီၤ အဝဲအံၤမ့ၢ်ဒၣ်ဝဲတၢ်ဂ့ၢ်လၢ အပူၤကွံာ်သ့ၣ်တဖၣ်နီၤ အဝဲအံၤနီၤ ယအဲၣ်ဒိးတဲဘၣ်က့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢ တၢ်ဂ့ၢ်လၢယဖးပၠးသုခဲအံၤန့ၣ် မ့ၢ်ဒၣ်တၢ်ဂ့ၢ်လၢအပူၤကွံာ်လီၤ ပမၤလိန့ၢ်ဘၣ်တၢ်ဖးအါညါနီၤ အဃိဒီး ပမ့ၢ်ဆိကမိၣ်ထံလၢအဂ့ၢ်ခဲခဲဒီး ပမ့ၢ်က့ၤထိၣ်သတြီၤက့ၤကွၢ်ဒီး ပကအိၣ်ဒီးတၢ်ဂုာ်ကျဲးစၢးဖးဒိၣ်ညါမ့ၢ်နီၤ ဒ်လဲၣ်ဂ့ၤဒ်လီၢ်ဂၤ ယဖးန့ၢ်သုလံာ်မ့ၢ်တဘျ့တဆီ ယဖးန့ၢ်သုလံာ်မ့ၢ်လီၤတူၢ်လီၤတဲာ်မ့ၢ်အိၣ်ဒီးဝံသးစူၤယၤယၤနီၤ ဒီပုၢ်ဒီဝဲၢ်သ့ၣ်နီၤ ဘၣ်မနုၤအဃိလဲၣ် လံာ်ဒီးပဖးတဘျီဘျီဒီး ဘုးတံၢ်ဘုးတၢ်ကအိၣ်ဝဲက့နီၤ အဃိန့ၣ် ဘုးတံၢ်ဘုးတၢ်ဒီး မ့ၢ်တဘျ့တဆီဘၣ်ဒီးနၢ်ပၢၢ်နီၤ ဘၣ်ဆၣ်သနာ်က့ဒီး မ့ၢ်ဒၣ်ယတၢ်သးအိၣ်နီၤလီၤခီလီၤဝဲလီၤမ့ၢ်နီၤ အဝဲမ့ၢ်ဒၣ်လၢယအဲၣ်ဒိး လၢသုကမၤလိသကိးတၢ်ဒီးယၤလီၤနီၤ ယဲစ့ၢ်ကီးယဖးလံာ်တဘ့ၣ်အံၤ ကဲထီၣ်ဝဲယတၢ်မၤလိလၢယဂီၢ် ယကွၢ်လီၤဂာ်ဝဲ ကဲသိးယကွၢ်က့ၤတၢ်လၢယလီၢ်ခံနီၤ အခိၣ်ဃိန့ၣ်ဒီး တဘျီဘျီန့ၣ် ပဟံၣ်ဖိဃီဖိတၢ်ဒိၣ်ထီၣ်လဲၤထီၣ်လဲၤထီမ့ၢ်အိၣ်န့ၣ် ပှၤလၢပခိၣ်ပဃၢၤပှၤကပိာ်ကပၤသ့ၣ်တဖၣ်န့ၣ်ဒီး အဲၣ်ဒိးဟဲဃုသ့ၣ်ညါ ပတၢ်အိၣ်သးသ့ၣ်အိၣ်က့ မ့ၢ်ဝံၤဘျီဒီး အဲၣ်ဒိးဟဲမၤဟးဂူာ်ဟးဂီၤ မၤဘၣ်ဒိဘၣ်ထံးဝဲ ပဟံၣ်ဖိဃီဖိ အတၢ်လဲၤထီၣ်လဲၤထီကအိၣ်ဝဲက့နီၤ အဃိန့ၣ် ပဘၣ်ပလီၢ်သူၣ်ပလီၢ်သးဒိၣ်မးနီၤ အဝဲန့ၣ်မ့ၢ်ဒၣ်ပတၢ်မၤလိန့ၢ်တၢ်တခါလီၤနီၤ ဒ်လဲၣ်ဂ့ၤဒ်လီၢ်ဂၤ ဒီပုၢ်ဒီဝဲၢ်သ့ၣ်ဧၢနီၤ အိၣ်မံခ့မံသပ့ၤတဂ့ၤနီၤ မ်ယနာ်လၢဟံၣ်ဒူၣ်ဃီထၢကိးဒူၣ်ဒဲးနီၤ ဖဲပအိၣ်တၢ်လီၢ်တတီၤဂ့ၤတတီၤဂ့ၤ ပတၢ်မၤသကိးတခါဂ့ၤတခါဂ့ၤန့ၣ်နီၤ ဒ်ပအိၣ်ဒီးတၢ်သိၣ်တၢ်သီ ဒ်ပအိၣ်ဒီးပတၢ်ရဲၣ်လီၤကျဲၤလီၤလၢအပူၤကွံာ်သ့ၣ်အသိးဒီး ပကလဲၤဒ်ပတၢ်သိၣ်တၢ်သီလီၤ ပှၤမ့ၢ်ဟဲဒီး ပှၤမ့ၢ်ဒီး မၤပိာ်ထွဲပတၢ်သိၣ်တၢ်သီ ပှၤမ့ၢ်ဒီးမလူၤပိာ်ထွဲပတၢ်ကရၢကရိမ့ၢ်ဂ့ၤ ပတၢ်ပဟံၣ်ဖိဃီဖိအတၢ်သိၣ်တၢ်သီမ့ၢ်ဂ့ၤဘၣ်ဒီး အဝဲ ပတကြၢးအဝဲ ဟံးဃာ်အီၤဖဲန့ၣ်ဘၣ်မ့ၢ်နီၤ ယအဲၣ်ဒိးတဲယၤန့ၣ်မ့ၢ်နီၤ မ့ၢ်သ့မ့ၢ်ဘၣ်ဃီဒီး ခီဖျိနတဒိကနၣ်ဘၣ်အခိၣ်ဃိဒီး နအိၣ်သကိးဒီးယၤတသ့ဘၣ် ဝံၤလီၤနီၤ ဟံးဃာ်ဂၢၢ်ဂၢၢ်ကျၢၤကျၢၤ ယအဲၣ်ဒိးတဲန့ၣ် ဒ်ပဟံၣ်ဖိဃီဖိအိၣ်ဒီးတၢ်မုၢ်လၢ်တၢ်ကွၢ်စိတၢ်တိာ် ဒီးဒ်ပပာ်လီၤဝဲဒၣ်တၢ်ရဲၣ်တၢ်ကျဲၤအသိးဒီး ပကလဲၤဒ်ပတၢ်ရဲၣ်တၢ်ကျဲၤအသိးန့ၣ်နီၤ အဝဲန့ၣ်မးဒီး ပကမ့ၢ်ဒၣ်ဟံၣ်ဖိဃီဖိတဒူၣ်လၢအိၣ်ဒီးအသူးသ့ၣ်လၤကပီၤ အိၣ်အံၤ ပကမ့ၢ်ဒၣ်ဟံၣ်အဝဲတၢ်ကရၢကရိတဖုလၢ အဝဲအဂံၢ်ဆူၣ်ဘါဆူၣ်လၢ အဝဲအတၢ်ပၢၤဃာ်ဟံးဃာ်က့ၤဝဲဒၣ် အတၢ်မုၢ်လၢ်အတၢ်ကွၢ်စိန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ယတၢ်ဟ့ၣ်သံး တံၤဒီးယနၢ်ပၢၢ်န့ၣ် ယတဲထီၣ်က့ၤဒ်န့ၣ် ယတဲစဲးအါထီၣ်က့ၤဒ်န့ၣ်မ့ၢ်နီၤ. အဃိန့ၣ် ဒီးယထံၣ်ဘၣ်က့ၤလၢ ပကွၢ်က့ၤပကညီတၢ်ပၢၢ်ဆၢအံၤန့ၣ်ဒီး ပမ့ၢ်ကွၢ်တဘျီဒီးအဂံၢ်ဖးဆူညါနီၤ. ဘၣ်ဆၣ်သနာ်က့ဒီး ခီဖျိလၢ အဝဲ ပပှၤမၤသကိးတၢ်ဖိသ့ၣ်တဖၣ်န့ၣ် အဝဲသ့ၣ်တမ့ၢ်ပှၤလၢ ဖျိတဲာ်ဖျိတီၤဘၣ်အခိၣ်ဃိဒီး အဝဲယအဲၣ်ဒိးတဲလၢ ဒုၣ်ဒါအတၢ်ကူၣ်တရံးဒုးကညီတၢ်ဃီနီၤ. ဘၣ်ဆၣ်က့ ပဟဲကွၢ်ဝဲဖဲအံၤဒုးဒီး ထံကီၢ်ဖဲဖဲအံၤတဘ့ၣ် ပဟဲတုၤဘၣ်လၢကီၢ်အမဲရကၤအံၤဒုး ယအဲၣ်ဒိးတဲလၢပသ့ၣ်ညါဘၣ်လၢ တမံၤလၢ ပှၤကဲသုးကိးဂၤဒဲးန့ၣ် ကဘၣ်မ့ၢ်ပှၤအပတီၢ်ဖုၣ်ကတၢၢ်န့ၣ် ကဘၣ်ဖျိဝဲဒၣ် 12 တီၤနီၤ. ကဘၣ်စံၣ်လီၤဝဲ 12 တီၤ, ကဘၣ်စံၣ်လီၤ 12 တီၤဝံၤန့ၣ် ကဘၣ်လဲၤထီၣ်ဒံး သုးအတၢ်မၤလိ သုးအဝဲအခီလ့ၣ်အိၣ်ဒံးနီၤ. ယအဲၣ်ဒိးတဲန့ၣ်နီၤ အစှၤကတၢၢ်န့ၣ် ကဘၣ်မ့ၢ်ပှၤလၢဖျိတဲာ်ဖျိတီၤလီၤနီၤ. မ့ၢ်ဝံၤဘျီန့ၣ် ပှၤလၢကဘၣ်တီဒီးအတၢ်ကရၢကရိ ကဘၣ်တီဒီးအဝဲ အတၢ်ဖံးတၢ်မၤလီၤနီၤ. ယအဲၣ်ဒိးတဲနီၤ ဒီးပှၤလၢမ့ၢ်မၤကမၣ်ဝဲဒၣ်တခါတခါန့ၣ်ဒီး ယအဲၣ်ဒိးတဲလၢ ပှၤဝဲန့ၣ်ဒီး အဝဲတၢ်သိၣ်တၢ်သီလၢအဂီၢ်အိၣ်တခါခါယလီၤနီၤ. ယအဲၣ်ဒိးတဲယဲန့ၣ်နီၤ. အခိၣ်ဃိန့ၣ်ဒီး ပကွၢ်ဖဲအံၤန့ၣ် ပအိၣ်ပှၤထံပှၤကီၢ်ဒုးဖးဒိၣ်ဖးလဲၢ်ညါနီၤ. ကပၢဆှၢကုယၤဝဲန့ၣ်ဂ့ၤဒိၣ်မး အဃိန့ၣ် ပဟဲမၤလိန့ၢ်တၢ် ပသ့ၣ်ညါလၢဒ်လဲၣ်ဂ့ၤဒ်လီၢ်ဂီၤအံၤနီၤ ဝဲမ့ၢ်ဒၣ်ပမၤလိန့ၢ်ဘၣ်တၢ်လၢအသီတခါနီၤ. အဝဲအံၤန့ၣ် မ့ၢ်ပမၤလိဘၣ်က့ၤတၢ်လၢအပူၤကွံာ် ဒီးပမၤလိန့ၢ်ဘၣ်တၢ်လၢအသီန့ၣ်လီၤ. ဒ်လဲၣ်ဒ်လီၢ်ဂီၤအံၤ မ်ကစၢ်ယွၤဆိၣ်ဂ့ၤဆိၣ်ဝါက့ၤဒီပုၢ်ဒီဝဲၢ်ကိးဂၤဒဲး မ်ကစၢ်ယွၤတၢ်ဂ့ၤတၢ်ဝါ တၢ်ထံၣ်တၢ်တီကစၢ်က့ၤလီၤကွၢ်လီၤ. ဒီးယစံးဘျုးဘၣ်ကိးဂၤဒဲး တဘျီလၢ်လၢ်ဖဲ ယပာ်လီၤဒီး သု view ကယၤက့ၤ သု view ကယၤဒီးသု subscribe ကယၤက့ၤနီၤ ယသးခုက့ၤနီၤ. သုမ့ၢ်သ့မ့ၢ်ဘၣ်ဒီး သုမ့ၢ် subscribe ကယၤယၤအံၤန့ၣ် အဝဲယသးခုက့ၤလၢယရၤလီၤဘၣ်က့ၤက့ၤနီၤ. တမ့ၢ်လၢယဝံသးစူၤ ယအဲၣ်ဒိးတဲက့ၤအကတၢၢ်အလီၢ်ခံန့ၣ် တဘၣ်ဃုထံၣ်လိာ်သးတၢ်ကမၣ်တဂ့ၤနီၤ. တၢ်လၢတၢ်ဃုထံၣ်လိာ်သးတၢ်ကမၣ်န့ၣ် မ့ၢ်တၢ်ဒုးအိၣ်ထီၣ်ဝဲဒၣ် တၢ်ဟးဂူာ်ဟးဂီၤတခါစ့ၢ်ကီးလီၤ. ပကပလီၢ်သူၣ်ပလီၢ်သးနီၤ. တၢ်တခါမ့ၢ်တကၠီမုၢ်ဒုဘၣ်ဒီး တဂ့ၤဘၣ်ဒီးပတဟံးန့ၢ်ဘၣ်န့ၣ်ဝံၤလီၤန့ၣ် တၢ်တဲခုခုလီၤနီၤ. မ့ၢ်သ့မ့ၢ်ဘၣ်ဃီဒီး လၢပထံၣ်လိာ်သးကစုဒု ပတဲလိာ်သး နတၢ်ဂ့ၢ်ဝဲ အဝဲအစံၣ်တပျံၢ်ဘၣ်မးဝံၤလီၤ ယတဲနီၤ. ပနၢ်ပၢၢ်သ့လၢပှၤကိးဂၤဒဲးန့ၣ် အိၣ်ဒီးအသူၣ်အသးဒီး ကပဲာ်ထံနီၤဖးက့ၤဝဲဘၣ်လီၤနီၤ. အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ ယဖးလံမ့ၢ်ဘုဒံဘုတာ ဒီးယတၢ်တဲ ယတၢ်နီၤလီၤခီလၢတဖၣ်မ့ၢ် ကဲထီၣ်ဝဲဒၣ်သုတၢ်တြီမၤတံာ်တာ်ဒီး ဝံသးစူၤသုကဘၣ်ကနၣ်တဂ့ၤနီၤ. သုသုတလၢဝံၤသ့လီၤနီၤ. သုမ့ၢ်တကနၣ်ဘၣ်သ့န့ၣ်လီၤနီၤ. အဃိန့ၣ်မ့ၢ်ဒၣ်ဝဲဒၣ်လၢယသးအိၣ်နီၤလီၤခီလီၤက့ၤ အဝဲမိၢ်ပၢ်ဖံဖု ဒီးသရၣ်သမါ ဒီးဒီပုၢ်ဒီဝဲၢ်သ့ၣ်တဖၣ်အတၢ်လဲၤခီဖျိ လၢကညီတၢ်ပၢၢ်ဆၢအဘ့ၣ်ခံအပူၤအံၤန့ၣ်လီၤ. တၢ်ဘျုး.